တၢ်သ့ၣ်တဖၣ်, ဟ့ၣ်အီၤတၢ်စိတၢ်ကမီၤ, ဟ့ၣ်အီၤတၢ်ဂံၢ်တၢ်ဘါ, အိၣ်စ့ၢ်ကီးဒီးပဝဲသရၣ် တၢ်အိၣ်ဆူၣ်အိၣ်ချ့ဒ်တဂ့ၤကစီဘၣ်, ဘၣ်ဆၣ်တနံၤအံၤကဘါထုကဖၣ်လၢပဝဲသ့ၣ်တဖၣ်ပဂီၢ်, နကဆိၣ်ဂ့ၤအီၤ, ဒီးပနာ်လၢကစၢ်ကမၤဘျါက့ၤအီၤ, ဖိမုၣ်လၢပလီၢ်ဆ့ၣ်နီၤ, ကစၢ်သးဘီဖိဆံး လၢကဟ့ၣ်ထီၣ်တၢ်ဒ့, တနံၤညါအံၤ ပစံးဘျုးနၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါ, ဒူၣ်ဖိထၢဖိဟံၣ်ဖိဃီဖိ လၢအိၣ်လၢကစၢ်ခီၣ်ထံးမဲာ်ညါလၢဟဲဒီးသူၣ်ဘူၣ်သးကိးဂၤဒဲးဆိၣ်ဂ့ၤအီၤ, ဆိၣ်ဂ့ၤဘၣ်တၢ်ဃ့သကွံာ်ကညးသ့ၣ်တဖၣ်, ကမ့ၢ်တၢ်လၢအထုးထီၣ်ဘၣ်ဆူကစၢ်, ပဘၣ်စူးကါမ့ၣ်အူ line connection, ပဘၣ်စူးကါဝဲဒၣ်စဲးဖီကဟၣ်သ့ၣ်တဖၣ်, ကမ့ၢ်တၢ်ဟဲခီဖျိသးလၢကစၢ်, ဒီးတနံၤညါအံၤတၢ်အရ့ဒိၣ်ကတၢၢ်လၢမ့ၢ်ပနီၢ်သးလၢမ့ၢ်ကစၢ်အလီၢ်ပစိာ်အံၤ, ကစၢ်ယွၤကဟံးန့ၢ်အလီၢ်ပှဲၤပှဲၤ, ဒီးပၢပၢၢ်ပှၤပတၢ်ဟဲနုာ်, ဒီးပတၢ်ဟးထီၣ်ကမ့ၢ်တၢ်လၢအလီၤဆီ, ယွၤကဆိၣ်ဂ့ၤဘၣ် တနံၤအံၤပှၤလၢအမၤသကိးတၢ်ကိးဂၤဒဲး, ဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် လၢသရိာ်စိမိပူၤအိၣ်အသိးန့ၣ်လၢ Zoom meeting အပူၤ, Facebook live stream, YouTube သ့ၣ်တဖၣ်, ဖိမုၣ်ဖိခွါလၢအမၤသကိးတၢ်လၢဖီၣ်စဲးဖီကဟၣ်ဒိ camera ရၤလီၤကစၢ်အကလုၢ်ကထါ, ဒ့တၢ်အူတၢ်, ဒီးဒိၣ်ထီၣ်ပှဲၤယွၤအပှၤမုၣ်ကိးဂၤဒဲးလၢပကနၢ်ဟူကစၢ်တၢ်ကတိၤတၢ်ခီဖျိ, တၢ်အုၣ်သးကစၢ်အကလုၢ်ကထါ, လီၤဆီကစၢ်အဖိမုၣ်, ဒီးတနံၤအံၤ ပှၤလၢအမၤသကိးတၢ်ခဲလၢာ်န့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ်, သးကညီၤဒီးဒိကနၣ်ပတၢ်ဃ့သကွံာ်ကညး, ပတၢ်ထိၣ်ကဆှၣ်လီၤပသးလၢကစၢ်ပူၤတူၢ်လိာ်ပှၤဒ်နမ့ၢ်ပှၤဖိ, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ, ဘါထုကဖၣ် စံးဘျုးနၤဒီးအးလီၤတၢ်ခဲလၢာ်ဒီးကွဲမုာ်နၤ မျးကယၤပှဲၤပှဲၤမၤတၢ်ခီဖျိခရံာ်အမံၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ပစံးဘျုးက့ၤကစၢ်ယွၤဒိၣ်မး လၢအိၣ်ဒီးပှၤ ဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့ ဒီးပအိၣ်ဘၣ်လၢအဂၢၢ်ပူၤ ဒီးပဘူၣ်ထီၣ်ဘါထီၣ်ဘၣ်စ့ၢ်ကီးအီၤလၢတၢ်သးတဖျၢၣ်ဃီအဃိန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ် အဆိပကနၢ်ဟူဘၣ်စ့ၢ်ကီးပဖိပလံၤဆၢထွဲသီဖိသ့ၣ်တဖၣ် လၢတၢ်ဒ့တၢ်အူန့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် ဒီးပသရၣ်သရၣ်မုၣ် ဒီးပဖံဖံ လၢထူၣ်စုနဲၣ်ကျဲစ့ၢ်ကီး ပဖိပလံၤသ့ၣ်တဖၣ်န့ၣ်လီၤ. အခဲအံၤယကဖးထီၣ်လံာ်စီဆှံတတီၤ ဒီးပကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤပှၤ နအိၣ်ဒီးပှၤ, ပဝဲသ့ၣ်တဂၤဘၣ်တဂၤစ့ၢ်ကီး နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့အဒိၣ်အါ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးန့ၣ်လီၤ. ဒီးအဒိၣ်အါလီၤ ပဝဲဒၣ်နဖိမုၣ်ဖိခွါသ့ၣ်တဖၣ် တဂၤဒီးတဂၤလၢပတၢ်ပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီအံၤအပူၤ, တနီၤလၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ဒီးပခိၣ်ပနၢ်ပမိၢ်ပပၢ်ပဒီပုၢ်ဒီဝဲၢ်တနီၤ လၢဟံၣ်လၢဃီလၢကလံၤကျါသ့ၣ်တဖၣ်, တနီၤလၢထံလီၢ်ကီၢ်ပူၤထံဆၢကီၢ်ဆၢ, တနီၤလၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ကစၢ်ယွၤဧၢ, လၢပတၢ်ဘူၣ်ထီၣ်ဘါထီၣ်နၤအပူၤအံၤ ပကမ့ၢ်စ့ၢ်ကီးပှၤသ့ၣ်တဖၣ် လၢအိၣ်ဒီးတၢ်သးတဖျၢၣ်ဃီ ဘူၣ်ထီၣ်ဘါထီၣ်နၤလၢသူၣ်လၢသးနီၢ်နီၢ်ကန့ၢ်ကသ့စ့ၢ်ကီးန့ၣ်, မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်နၤအံၤ သုတမ့ၢ်တၢ်မၤဝံၤတၢ်မံၤတဂ့ၤ. ကစၢ်ဧၢ, ဆိၣ်ဂ့ၤပှၤအိၣ်ဒီးပှၤ, ဒီးနကပၢၤစ့ၢ်ကီးပဝဲသ့ၣ်တဖၣ်တဂၤဘၣ်တဂၤန့ၣ်တက့ၢ်. လီၤဆီဒၣ်တၢ် ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဒီးပၢၤအီၤဒီးပှၤလၢနၢ်ဟူ တၢ်အုၣ်သးတဂၤဘၣ်တဂၤ ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, တၢ်သူၣ်ခုသးခုလၢအဂီၢ်ကန့ၢ်ကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤစ့ၢ်ကီးတၢ်ထုကဖၣ်လၢကသီၣ်ထီၣ် ခီဖျိလၢပသရၣ်မ့ၢ်ဂ့ၤ, ကစၢ်ယွၤကအိၣ်ဒီးအီၤ လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်မၤအ့ လၢကွၢ်န့ၢ်ပှၤစဲးဖီကဟၣ်, ဒီးဖိမုၣ်သ့ၣ်တဖၣ်, ဒီးဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, လီၤဆီဒၣ်တၢ်ပစဲးဖီကဟၣ်မ့ၣ်အူလၢပကသူအီၤလၢတၢ်ဘူၣ်ထီၣ်ဘါထီၣ်နၤဒီတကတီၢ်ညါအံၤအပူၤအံၤ, ကစၢ်ဧၢ, ဒ်နဆိၣ်ဂ့ၤတ့ၢ်လံအီၤအသိး နကဆိၣ်ဂ့ၤဒံးဒ်သိး ကစၢ်ယွၤကလုၢ်ကထါကသီၣ်ထီၣ်ဝဲဒၣ်, ဒီးပဒီပုၢ်ဝဲၢ်လၢဘါယွၤလၢကလံၤကျါသ့ၣ်တဖၣ်စ့ၢ်ကီး ကနၢ်ဟူဝဲဒၣ်ရှဲရှဲလဲလဲကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. အိၣ်ဒီးပှၤဒီးပၢၤပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါအံၤတက့ၢ်. လၢခရံာ်ကစၢ်မံၤပဃ့နၤဒီးပဒိးအးလီၤစ့ၢ်ကီးတၢ်ခဲလၢာ်လၢနစုပူၤန့ၣ်လီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. လၢပဝဲကိးဒံနီၢ်ဂၤဒဲးအဂီၢ် ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်အသီ 232, 232 ယနာ်န့ၢ်နၤ အိၣ်ဝဲဒၣ်ယဲၢ်ဆၢ ဝံသးစူၤ ဒီးပကဂဲၤဆၢထၢၣ်သးဝံၣ်သကိးကိးဆၢဒဲး, ဒီးပဃ့ကညးစ့ၢ်ကီးလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆှၢစ့ၢ်ကီးပှၤလၢတၢ်သးဝံၣ်အံၤန့ၣ်လီၤ. ယနာ်နၤကစၢ်ယ့ၣ်ၡူးဧၢ, သန့ၤထဲလၢနၤ, နၤနတၢ်အုၣ်ခီၣ်က့ၤလၢပှဲၤ, ဒီးနီၢ် စံးဘျုးဘၣ်ပသရၣ်ဒိၣ်လၢဆှၢပှၤလၢတၢ်သူၣ်ဝံၣ်သးဆၢအံၤန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးတၢ်လဲၤခီဖျိဃုထၢပာ်ဝဲအသိးန့ၣ်လီၤ. ဝံယၡါယၤအဆၢဒိၣ် 26 အဆၢဖိ 4, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်အပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်စံၣ်စံၣ်ကၠီၣ် လၢကဟ့ၣ်ခီဟ့ၣ်နီၤစ့ၢ်ကီးပှၤ လၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. အဆိန့ၣ်စံးဘျုးဘၣ်ကစၢ်ယွၤ လၢပာ်မူဒံးယၤ, ဒီးယမၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်သ့တၢ်လၢ်ဂံၢ်ဘါလၢအိၣ်ဒီးယၤအသိးန့ၣ်လီၤ. ဖဲမဟါကၢၢ်ယဟဲဟးလၢသရၣ်ဒိၣ်ဟံၣ်, ဒီးအဝဲတဲလၢ တနံၤညါအံၤ ယကဘၣ်အုၣ်ယသးဘၣ်နီၤ, ဒီးယခိးညါအီၤတစဲး, ယၤန့ၣ်အါတက့ၢ်န့ၣ် ယဆိကမိၣ်လၢ ပတလၢတပှဲၤဘၣ်, တၢ်တလၢတပှဲၤ ပဘၣ်အိၣ်ကတဲာ်ကတီၤသးဒ်န့ၣ်စ့ၢ်ကီးနီၤ. ယမ့ၢ်ဟးဒီး ယဝါသနာပာ်လၢယဘၣ်လဲၤစ့, ယဘၣ်ပှ့ၤတၢ် ယဝါသနာအိၣ်ဒ်န့ၣ်ဝဲလီၤ. ယမ့ၢ်ဟးန့ၣ် ယဖိခွါပိာ်အခံ, ဒီးယမ့ၢ်စ့စ့န့ၣ် အဝဲစိာ်ပံၤဧါ, မိၢ်, တဘၣ်စ့စ့တဂ့ၤ, နမ့ၢ်တၢ်လီၢ်ကီၢ်ဒီးဟံး, နမ့ၢ်တတၢ်လီၢ်န့ၣ်ဟံးတဂ့ၤ, အဝဲတဲန့ၣ်, အဝဲန့ၣ်န့ၣ် အစံးပာ်လၢယဂီၢ်နီၤ. မဟါကၢၢ်သရၣ်ဒိၣ်အမၢယၤ ဒီးယစ့စ့အီၤတစဲးဘၣ်နီၤ. သရၣ်ဒိၣ်နဆီတလဲညါခဲကတနွံသ့ဧါ, အဝဲတဲ တနွံညါအံၤ ဂ့ၤလီၤ, အဝဲတဲန့ၣ်ဘၣ်, ယဘၣ်သ့ၣ်နီၣ်ထီၣ်က့ၤယသးလၢ ယဖိခွါမ့ၢ်တဲယၤန့ၣ် တဘၣ်စ့စ့တဂ့ၤဘၣ်နီၤ, ယဘၣ်သ့ၣ်နီၣ်ထီၣ်က့ၤယသးန့ၣ်, ဒီးယအၢၣ်လီၤလီၤဘၣ်နီၤ, ယအၢၣ်လီၤလီၤ, ဘၣ်မနုၤလဲၣ်န့ၣ် ယသ့ၣ်ညါလၢ ကစၢ်ယွၤဆိၣ်ဂ့ၤယၤ, ဒီးကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်, ယမ့ၢ်တစံးဘျုးအီၤဘၣ်ဒီး, ယလီၤဂာ်ဒ် ယတသ့ၣ်ညါတၢ်ဘျုးတၢ်ဖှိၣ်အသိးဘၣ်န့ၣ်လီၤ. ယဲယမံၤမ့ၢ် စံၣ်စံၣ်ကၠီၣ်ဘၣ်နီၤ, စံၣ်စံၣ်ကၠီၣ် ယဒီပုၢ်ဝဲၢ်အိၣ်ဝဲဒၣ်အဂၤ 10, ယမိၢ်ယပၢ်, ယမိၢ်ယပၢ်ဒုးဖဲအံၤ အါတက့ၢ်ပှၤသ့ၣ်ညါအီၤဘၣ်နီၤ, ပှၤသ့ၣ်ညါအီၤ တနီၤနီၤန့ၣ် ပှၤသ့ၣ်ညါယၤ, တနီၤပှၤတသ့ၣ်ညါယၤဘၣ်နီၤ, ခီဖျိလၢပှၤသ့ၣ်ညါယမိၢ်ယပၢ်အဃိသတးဒီး ပှၤသ့ၣ်ညါယၤ, ဒ်န့ၣ်စ့ၢ်အိၣ်စ့ၢ်ကီးဘၣ်နီၤ, ခီဖျိလၢပှၤသ့ၣ်ညါယၤအဃိသတးဒီး ပှၤသ့ၣ်ညါစ့ၢ်ကီးယမိၢ်ယပၢ်အိၣ်ဝဲ, ဒ်န့ၣ်, တနံၤန့ၣ် ဖဲလၢပှၤဆဲးကျိးအ phone တၢ်န့ၣ် အဝဲ ယတဲအီၤယမံၤ ဒီးအဝဲတသ့ၣ်ညါဘၣ်, ဘၣ်ဆၣ်သနာ်က့န့ၣ် အဝဲ သ့ၣ်နီၣ်ထီၣ်က့ၤဝဲဒၣ် သရၣ်ဒိၣ်မံဘါထုကဖၣ်ဒၣ်န့ၣ် ဂီၤခီ ဒီဖရဲဘၣ်နီၤ, သရၣ်ဒိၣ်မံဘါထုကဖၣ်န့ၣ် သရၣ်မုၣ်စံၣ်စံၣ်ကၠီၣ်အမိၢ်ပၢ်န့ၣ် အဝဲဒၣ် ဘါထုကဖၣ်ဝဲဒၣ်ထီဘိ, အဃိသတးန့ၣ် ပှၤလၢအဆဲးယၤ phone တၢ်န့ၣ် အဝဲသ့ၣ်နီၣ်ထီၣ်က့ၤဝဲဒၣ် အဖံအဖုအဖိမုၣ်ဧါ အဝဲတဲယၤန့ၣ်, ဘၣ်ယဘၣ်အၢၣ်လီၤဘၣ်နီၤ, ယသးခု, ယသးခုဝဲဒၣ်လၢ အဖံအဖုသ့ၣ်တဖၣ်ဟဲအိၣ်သကိးယၤ တစိၢ်တလီၢ်ဖိဝဲန့ၣ် ဟဲဘၣ်ထွဲဒီး ပသရၣ်ဒိၣ်ဟံၣ်ဖိဃီဖိဒီးတၢ်အိၣ်ဖှိၣ်ဖဲအံၤဘၣ်နီၤ, အဲၣ်ဘၣ်အီၤ တူၢ်လိာ်ခိၣ်ဆၢအီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢအဝဲသ့ၣ်အဂီၢ်, ဒီးဘၣ်ကူဘၣ်ဂာ်စ့ၢ်ကီးလၢယဂီၢ်စ့ၢ်ကီးဘၣ်နီၤ. တဂီၤညါအံၤန့ၣ် ယစံးဘျုးကစၢ်ယွၤဒိၣ်မးလီၤ. လၢဒီပုၢ်ဝဲၢ်အကျါ ယမ့ၢ်ပှၤဃိးဂၤတဂၤလီၤ. ဘၣ်ဆၣ်သနာ်က့ဒီး ယသ့ၣ်နီၣ်ထီၣ်က့ၤဝဲဒၣ် စီၤယၤကိာ်ဖဲအဝဲဒၣ်ကဆိၣ်ဂ့ၤဝဲဒၣ် စီၤယိၤသးအဖိခွါခံဂၤန့ၣ်, စီၤမနၤၡ့ ဒီးစီၤအ့ဖြဲၣ်ခံဂၤန့ၣ် အဒီပုၢ်ဝဲၢ်ခံဂၤ, အဝဲသ့ၣ်ကဆိၣ်ဂ့ၤအီၤ, အဝဲအပၢ်စီၤယိၤသး ပာ်လီၤန့ၢ်အီၤလၢအစုထွဲတဂၤ ဒီးအစုစ့ၣ်တဂၤလီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ စီၤယၤကိာ်န့ၣ် အဝဲဆိၣ်ဂ့ၤဖိခံဂၤန့ၣ် အဝဲဒၣ် ဆီတလဲဝဲဒၣ်အစုထွဲဘၣ်နီၤ, အစုထွဲလၢအဖိခံဂၤအံၤ အဖီခိၣ် ပထံၣ်ဘၣ်ဝဲဒၣ်န့ၣ် လံာ်စီဆှံပာ်ဖျါဝဲဒၣ်န့ၣ်ဘၣ်နီၤ. လၢဖဲစ့ၢ်ကီးန့ၣ် ယသ့ၣ်ညါဝဲဒၣ်လၢ ယဲယမ့ၢ်ဖိဃိးဂၤတဂၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအစုအတၢ်ဆိၣ်ဂ့ၤန့ၣ် လီၤဘၣ်လၢယလိၣ်ဘၣ်နီၤ. အဝဲန့ၣ်မ့ၢ်ဒၣ်လၢ မိၢ်ပၢ်အတၢ်ဂ့ၤတၢ်ဝါ, ဒီးကစၢ်ယွၤအတၢ်အဲၣ်တခီတၢၢ်လၢယဂီၢ်လီၤ. ယစံးသ့ဝဲဒၣ်န့ၣ်ဘၣ်နီၤ. ဘၣ်မနုၤယတဲန့ၣ်လဲၣ်န့ၣ် ပဝဲဒၣ်ပဒီပုၢ်ဝဲၢ်ပအိၣ်ဝဲဒၣ်အဂၤ 10 လီၤ. တၢ်ကီတၢ်ခဲပအိၣ်လၢကစၢၢ်ခိၣ်, ယတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ပနၢ်ပူၤတၢ်အိၣ်ဖှိၣ်လီၤ. ဘၣ်ထွဲဒီးကီၢ်တီအူသးနၢ်ဘှဲမိၢ်ပှၢ် တၢ်အိၣ်ဖှိၣ်တဖှိၣ်ဘၣ်နီၤ. ခီဖျိလၢ ပအိၣ်ဖျဲၣ်ထီၣ်ဘးလၢသဝီ အဝဲန့ၣ်သဝီဆံးဆံးဖိလီၤ. ယဲဒုးယအိၣ်ဖျဲၣ်ဒၣ်လၢခိလီၤဘၣ်နီၤ, ယအိၣ်ဖျဲၣ်လၢခိ, ယမိၢ်အိၣ်ဖျဲၣ်ထီၣ်ယၤလၢခိ, ဒီးယပၢ်န့ၣ်တဲဒၣ် ယအိၣ် ယနီၢ်ခိန့ၣ်ဆံးဆံးဖိလီၤမ့ၢ်နီၤ, ယအိၣ်ဖျဲၣ်ခါန့ၣ် ယနီၢ်ခိန့ၣ်ဆံးဆံးဖိ ဘၣ်ဆၣ်နာ်က့န့ၣ် အိၣ်ဖျဲၣ်ကီမ့ၢ်နီၤ, ယမိၢ်န့ၣ်အိၣ်ဖျဲၣ်ကီ, ယပၢ်ဘၣ်လဲၤကိးက့ၤ ကသံၣ်သရၣ်မုၣ်လၢ 13 မံလး, ဘၣ်ဟဲကွၢ်ယၤ, ဘၣ်ဟဲကွၢ်ဃုာ်မ့ၢ်နီၤ, ဘၣ်ဟဲကွၢ်ယမိၢ်အိၣ်ဖျဲၣ်ယၤ ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိသတးန့ၣ် ယမူမ့ၢ်နီၤ, အိၣ်ဖျဲၣ်ထီၣ်ဘၣ်လၢတၢ်ကီတၢ်ခဲ ယမိၢ်အိၣ်ဖျဲၣ်လၢတၢ်ကီတၢ်ခဲ ဘၣ်ဆၣ်သနာ်က့ဒီး ကစၢ်ယွၤပာ်မူယၤ, ကစၢ်ယွၤပာ်မူယၤ အဝဲန့ၣ်မ့ၢ်ဒၣ်လၢကစၢ်ယွၤအိၣ်ဒီးအတၢ်တိာ်လၢယဂီၢ်အဃိန့ၣ်လီၤ. ဒီးတနံၤညါအံၤန့ၣ် ယတၢ် ယအဲၣ်ဒိးအုၣ်ယသးတစဲးညါဒ်လီၤ. ယတၢ်ဘၣ်ထွဲဒီးယမိၢ်ယပၢ်, ယမိၢ်ယပၢ်န့ၣ် မ့ၢ်ဒၣ်ပှၤခိခိၣ်, ဒီးအဝဲသ့ၣ်တဖၣ်စ့ၢ်ကီး ယပၢ်န့ၣ် အဝဲဒၣ်မၤလိဘၣ်တၢ်တုၤဒၣ်လွံၢ်တီၤလီၤ. ဖဲန့ၣ်အဆၢကတီၢ်မ့ၢ်နီၤ အဝဲမၤလိဒၣ်လွံၢ်တီၤအထံးလီၤ. မ့မ့ၢ်အမိၢ်န့ၣ် ခီဖျိလၢ အမိၢ်စူးကွံာ်သးလၢအနီၢ်ဆံးကဒဲအဃိန့ၣ် အဝဲတမၤလိဘၣ်တၢ်ဘၣ်, တမၤလိဘၣ်တၢ်ဘၣ်ဒီး အဝဲဘၣ်အိၣ်လၢအဝဲၢ်ဆၢမ့ၢ်နီၤ, အဝဲဘၣ်အိၣ်လၢအဝဲၢ်ဆၢ ဘၣ်ဆၣ်သနာ်က့ မ့ၢ်တမၤလိဘၣ်တၢ်သနာ်က့န့ၣ် အဝဲဒၣ်ဒုးဒိၣ်ထီၣ်ဝဲဖိအဂၤ 10 အံၤန့ၣ် ယအံၣ်အီၤနီၤ, လၢယမ့ၢ်ကွၢ်က့ၤလၢယစိၤ လၢယနီၢ်ကစၢ်န့ၣ် ယအိၣ်ဖျဲၣ်ယဖိတဂၤမးကီဘၣ်ယၤ, ယဘၣ်ကွၢ်ယဖိန့ၣ် လၢတၢ်ကီတၢ်ခဲမ့ၢ်နီၤ, ယမ့ၢ်ကွၢ်က့ၤ ယမိၢ်အိၣ်ဖျဲၣ်ဒီးပှၤအဂၤ 10 န့ၣ် အဝဲကွၢ်ပှၤဒ်လဲၣ်မ့ၢ်နီၤ, ယအံၣ်အီၤပသ့လီၤ. အဃိသတးဒီး အဝဲမ့ၢ် တၢ်ကူၣ်ဘၣ်ကူၣ်သ့မ့ၢ်တအိၣ်နာ်က့န့ၣ် တၢ်ကွၢ်ဖိတခါဒ်န့ၣ် အဝဲဒၣ်ထီၣ်ဘးမ့ၢ်နီၤ, ထီၣ်ဘး အဃိသတးဒီးတဂီၤညါန့ၣ် ယစံးဘျုးဘၣ်က့ၤဝဲဒၣ် ယမိၢ်ယပၢ်လၢအထီၣ်ဖိပှၤ ပဝဲအဂၤ 10 လီၤ. ဘၣ်ဆၣ်ခဲအံၤဒုး ပအိၣ်မူအိၣ်မူဒီပုၢ်ဝဲၢ်အကျါန့ၣ် စူးကွံာ်သးအိၣ်ဝဲဒၣ်သၢဂၤမ့ၢ်နီၤ, ပအိၣ်တ့ၢ်ဒၣ်နွံဂၤလီၤ. ယဲဒုးယမ့ၢ်ပှၤဃိးဂၤတဂၤ, ယဖီလာ်န့ၣ်အိၣ်ခံဂၤ, ဘၣ်ဆၣ်သနာ်က့ဒီး ယဲဒုးယထီၣ်ပှၤလၢယဒီပုၢ်ဝဲၢ်ခဲလၢာ်အကျါန့ၣ် ယထီၣ်ပှၤလၢလီၢ်ခံကတၢၢ်မ့ၢ်နီၤ, ယပူၤဆၢစ့ၢ်ကီးထီၣ်ပှၤလၢယမဲာ်ညါ ဒီးအါတက့ၢ်န့ၣ် ယဖိန့ၣ်ကဲထီၣ်ပှၤအသဒါန့ၣ်နီၤ, ယဖိန့ၣ်ကဲထီၣ်ပှၤအဆံးကတၢၢ်လၢအတခွါဆၢကျါ, ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် ကစၢ်ယွၤဆိၣ်ဂ့ၤယၤ, ဒီးယလဲၤခီဖျိဘၣ်တၢ်အိၣ်မူ တတီၤဘၣ်တတီၤလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤအါမးလီၤ. ဖဲလၢပနီၢ်ဆံးအခါန့ၣ် ယဲဒုးယကအိၣ်ဒံးဒၣ် ဖဲန့ၣ်ကအိၣ်ဒၣ် 9 နံၣ်အနံၣ် 10 ဖဲန့ၣ်အခါမ့ၢ်နီၤ, ယအဲၣ်ဒိးတဲဝဲဒၣ်ယပၢ်အတၢ်ဂ့ၤတၢ်ဝါတခါမ့ၢ်နီၤ. အပၢ်န့ၣ် အဝဲတမ့ၢ်ပှၤကူၣ်ဘၣ်ကူၣ်သ့ထဲထဲန့ၣ်ဘၣ်, တၢ်ထူးတၢ်တီၤလၢတအိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲဒၣ်မ့ၢ်ပှၤလၢ အအဲၣ်ပှၤလၢအခိၣ်ဃၢၤမ့ၢ်နီၤ, အဲၣ်ပှၤလၢအခိၣ်ဃၢၤ, အဲၣ်ပှၤတမှံၤ ဒ်န့ၣ်မ့ၢ်နီၤ. ဖဲလၢယအိၣ်ဒံးဒၣ်ဖဲန့ၣ်အခါန့ၣ် ပအိၣ်ဒၣ် 9 နံၣ်အနံၣ် 10 ဖဲန့ၣ်အခါလီၤ. ပှၤတမှံၤ 12 ဂၤ, ပှၤတမှံၤ 12 ဂၤန့ၣ် အိၣ်ဖဲလဲၣ်ဟဲပၢၢ်ထီၣ်လဲၣ် ပတသ့ၣ်ညါဘၣ်မ့ၢ်နီၤ. ဖဲန့ၣ်အခါန့ၣ် တနီၤနီၤန့ၣ် အပိာ်ခွါဖိယဲမ့ၢ်နီၤ, အပိာ်ခွါ အိၣ်ဒီးအဒုးဂ့ၤဒ့ဘၣ်တစဲးမ့ၢ်နီၤ. အကူကၤတနီၤနီၤန့ၣ် အဆ့ကၤဒီးတအိၣ်လၢအလိၤလၢၤဘၣ်မ့ၢ်နီၤ. ဟဲတုၤတဘျီဃီန့ၣ် လၢပဟံၣ်န့ၣ် တၢ်ဘှံးတၢ်တီၢ်အသးတုၤဒၣ်လဲာ်န့ၣ် ဟဲတုၤတဘျီမံလီၤအိၣ်ဘှံးအိၣ်သါ, ဒီးယပၢ်န့ၣ်ကိးဒီးယဝဲၢ်, ဒိထီၣ်ထံချီ ပှၤတမှံၤဟဲ, အဝဲတဲန့ၣ်, နဒိထီၣ်ထံချီတကပၢၤကလးထီၣ်နပာ်လီၤ, အဝဲသ့ၣ်အီၣ်လၢာ် ဒိထီၣ်အသီတကပၢၤတကလးမးတချုးလၢၤဘၣ်, ထံချီတကလးမးတချုးလၢၤဘၣ်, ပှၤတမှံၤစ့ၢ်သးဝံၤပသ့ထံအီၤနီၤ. အဝဲသးဝံၤထံတုၤဒၣ်လဲာ်န့ၣ် ဒိထီၣ်ထံချီကလးထီၣ်တချုးလၢၤဘၣ်န့ၣ်မ့ၢ်နီၤ. ဖဲန့ၣ်အခါန့ၣ် ယပၢ်န့ၣ် အဝဲတဲဒၣ်တၢ်မနုၤလဲၣ်, အဝဲအတၢ်ကတိၤဖိတဘီန့ၣ် အိၣ်ထီဃာ်ဝဲဒၣ်လၢယနၢ်ပူၤတုၤခဲ တၢ်လၢပှၤတမှံၤန့ၣ် မၤဂ့ၤအီၤ အဝဲတဲဒၣ်န့ၣ်, ကဟဲလၢသုအိၣ်တဘျီဧါ, ကဟဲလၢသုအိၣ်ခံဘျီဧါန့ၣ် သုတသ့ၣ်ညါဘၣ်. အဃိသတးန့ၣ် ပှၤဂ့ၤဧါ ပှၤအၢစ့ၢ်ကီး ပတသ့ၣ်ညါဘၣ်. အဃိသတးန့ၣ် ပှၤတမှံၤမ့ၢ်ဟဲတုၤလၢသုအိၣ်န့ၣ် တူၢ်လိာ်အီၤဂ့ၤဂ့ၤ ဒီးမၤဂ့ၤအီၤ. ဘၣ်မနုၤလဲၣ်န့ၣ် ပှၤတမှံၤန့ၣ် စိာ်ဝဲဒၣ်ပကစီၣ်လီၤ. ပမ့ၢ်မၤဂ့ၤအီၤဒီး အဝဲကစိာ်ပကစီၣ်လၢအဂ့ၤ, ပမ့ၢ်မၤအီၤတဂ့ၤဘၣ်ဒီး ကစိာ်ပကစီၣ်လၢအတဂ့ၤဘၣ်မ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်ပဒီပုၢ်ဝဲၢ်ဆၢဒ်န့ၣ်မ့ၢ်နီၤ. ယပၢ်အတၢ်ကတိၤဖိန့ၣ် အိၣ်ထီဃာ်လၢယနၢ်ပူၤတုၤခဲအံၤမ့ၢ်နီၤ. အဝဲဒၣ်လၢခီဖျိအတၢ်မၤဂ့ၤဒ်သိးအံၤအဃိသတးန့ၣ် ပကထံၣ်ဘၣ်ဝဲဒၣ်လၢအတၢ်အိၣ်မူန့ၣ် လီၤဆီစ့ၢ်ကီးမ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢပှၤ 12 ဂၤအံၤန့ၣ် အဝဲသ့ၣ်သူၣ်ဝံၣ်သးစ့ၤဝဲဒၣ် ထဲလဲၣ်န့ၣ် ပတဲအလီၢ်တအိၣ်ဘၣ်မ့ၢ်နီၤ. တုၤဒၣ်လဲာ်န့ၣ် ထံချီ ဒီးပဆီၣ်ထီၣ်ထံချီဒၣ်လဲာ်န့ၣ် ထံချီကလးမးတချုးလၢၤဘၣ်. အဝဲသ့ၣ်အီထံချီဘဲ အီတၢ်သူဝဲသးလၢထံမ့ၢ်နီၤ. ယစၢ်မုၣ်ဒီးယပၢ်အဝဲထံၣ်လၢ ပှၤဆ့န့ၣ်သူၣ်ဝံၣ်သးစ့ၤ ဖီထီၣ်မံၤ, ဖီထီၣ်တံၤထီၣ်တၢ် ဖီထီၣ်တၢ်, ဝဲဖီထီၣ်မံၤဒီး အဝဲသ့ၣ်အီၣ်မံၤန့ၣ် အီၣ်မံၤသူၣ်ဝံၣ်သးစ့ၤတုၤဒၣ်လဲာ်န့ၣ် အဝဲသ့ၣ်အီၣ်ဝဲဒၣ်မံၤ ဘ့ၣ်ဒိၣ်မး နပၢ်န့ၣ် အီၣ်မံၤဘ့ၣ်ဒိၣ်မးမ့ၢ်နီၤ. အဝဲသ့ၣ်အီၣ်မံၤဝံၤဒီး စံးဘျုးဝဲဒၣ်ယပၢ်လီၤ, စံးဘျုးယပၢ်, စံးဘျုးဒီးအဝဲသ့ၣ်တဖၣ်န့ၣ်မ့ၢ်ပှၤအိၣ်ဟဲလၢလဲၤလၢလဲၤလၢပတသ့ၣ်ညါဘၣ်, အဝဲသ့ၣ်ကတိၤတၢ်မနုၤလၢ ပတနၢ်ပၢၢ်ဘၣ်မ့ၢ်နီၤ, ပတနၢ်ပၢၢ်ဘၣ်. အလီၢ်ခံန့ၣ် အဝဲသ့ၣ်တဲဝဲဒၣ်လၢ လၢအကျါန့ၣ်တဲဒၣ်လၢ အဝဲသ့ၣ်ဘၣ်ဟးဝဲဒၣ်ပီးတၢ်မ့ၢ်နီၤ, ဖဲန့ၣ်အဆၢကတီၢ်န့ၣ် ပှၤဟးပီးတၢ်အဆၢကတီၢ်မ့ၢ်နီၤ, အဝဲသ့ၣ်ဘၣ်ဟးပီးတၢ်ဒီးဟဲက့ၤဃ့ၢ်ဝဲဒၣ်မ့ၢ်နီၤ, ပှၤပျၢ်လီၤအဝဲသ့ၣ်ဒီးဟဲက့ၤ ခီဖျိဘၣ်ဟးလၢပီးတၢ်လၢအလါအနံၣ်အလါအါဒ်သိးအသးန့ၣ် တၢ်ဘှံးတၢ်တီၤ တီဘၣ်တအီဘၣ်ဒီးသူၣ်ဝံၣ်သးစ့ၤန့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဟဲက့ၤတုၤဝဲဖဲန့ၣ် ထံၣ် ခီဖျိ ဟဲက့ၤအိၣ်ဘှံးဘၣ်လၢပဟံၣ် ဒီးအပၢ်တူၢ်လိာ်ဘၣ်အီၤဒ်န့ၣ်အဃိသတးန့ၣ် အဝဲသ့ၣ် စံးဘျုးက့ၤဝဲပၢ်ဒိၣ်မး, စံးဘျုးဝဲဒၣ်ပဝဲဒၣ်သ့ၣ်တဖၣ် လၢပတူၢ်လိာ်ဘၣ်အီၤ လၢ အဝဲသ့ၣ်အိၣ်ဘၣ်အိၣ်ဘှံးအိၣ်သါဘၣ်အီၣ်ဘၣ်အီဘၣ်ဝဲဒၣ်အဃိန့ၣ်လီၤ. ပတၢ်တူၢ်လိာ်မ့ၢ်တလၢတပှဲၤ မ့ၢ်တထီၣ်ဘးသနာ်က့န့ၣ် အဝဲသ့ၣ်အတၢ်စံးဘျုးတဆၢန့ၣ်န့ၣ် ပသ့ၣ်ညါလၢ မ့ၢ်တၢ်သးခုက့ၤလၢပဂီၢ်လၢ ပတူၢ်လိာ်ဘၣ်အဝဲသ့ၣ်အဂီၢ်နီၤ. အဃိသတးဒီး ယသ့ၣ်ညါက့ၤမလဲၣ်န့ၣ် အပၢ်အဝဲဒၣ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်မ့တမ့ၢ်ပှၤလၢ ပတီၢ်မူတဂၤဘၣ်ဆၣ်သနာ်က့န့ၣ် အဝဲဒၣ်အတၢ်အဲၣ် ဒီးအတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢပနီၢ်ဆံးကတည်းကမ့ၢ်နီၤ. ပနီၢ်ဆံးကတည်းက အဝဲဒၣ်မ့ၢ်ပှၤလၢအအဲၣ်တံၤတမံၤ ဒီးအဲၣ်ပှၤလၢအခိၣ်ဃၢၤ အဲၣ်ဒီပုၢ်ဒီဝဲၢ်, အဝဲဒၣ်မ့ၢ်ပှၤလၢပှၤဒိၣ်ကတၢၢ်လၢဒီပုၢ်ဝဲၢ်ကျါလီၤ. ကထံၣ်ဘၣ်ခဲအံၤ အဝဲဒၣ်အသးပှၢ်ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ကျါ အဝဲမ့ၢ်ပှၤဒိၣ်ကတၢၢ်နာ်က့န့ၣ် အဝဲအိၣ်မူဒံး အပူၤသရၢဒၣ်လဲာ်န့ၣ် စူးကွံာ်သးလံမ့ၢ်နီၤ. အပူၤအိၣ်မူဒံးဒၣ်တဂၤ အပိာ်မုၣ်တဂၤအိၣ်လၢ တောင်ကြီး အဝဲသ့ၣ်ဒီပုၢ်ဝဲၢ်အိၣ်တ့ၢ်ဒၣ်ခံဂၤလီၤ. ဘၣ်ဆၣ်သနာ်က့န့ၣ် ပစံးဘျုးကစၢ်ယွၤဒိၣ်မးလီၤ. အပူၤကွံာ်တနံၣ်ခံနံၣ်ခီဖျိတၢ်မၤအသးဒ်သိးအဃိသတးဒီး အဝဲဒၣ်ဟဲလီၤအိၣ်သကိးပှၤ, ပဝဲပတၢ်ဘၣ်ယိၣ်အဃိသတးမ့ၢ် ပဘၣ်ယိၣ်တၢ်အဃိသတးဒီး ပကိးအီၤလၢကဟဲအိၣ်သကိးပှၤ, အဝဲဟဲအိၣ်သကိးယၤဒီး အဝဲတဲနဟံၣ်ဖိအိၣ်ဆံးဆံးဖိလီၤ. ယဘၣ်အိၣ်လၢနဟံၣ်ဆံးဆံးဖိအပူၤ, ယမ့ၢ်သံဒီးနကပာ်ယၤဖဲလဲၣ်ဒီး အဝဲတဲယၤန့ၣ် အိၣ်ကိးထီၣ်တၢ်ကိၢ်တၢ်ဂီၤတၢ်ဘၣ်ဂီၢ်ဂီၢ်နီၤ. ယတဲအီၤပၢ်, နကိၢ်တၢ်ထဲညါ နကလူၤသီၣ်ဆူၣ်ဧါ နတသံဒံးဘၣ် ယတဲအီၤ, နအဲၣ်ဒိးသံမး နတသံဒံးဘၣ် ယတဲန့ၣ်, ဘၣ်ဆၣ်သနာ်က့န့ၣ် အဝဲမ့ၢ်ဆါထီၣ်တဆဲဆဲန့ၣ် အဝဲဘၣ်ယထဲလၢကသံအီၤနီၤ. တုၤဒၣ်လဲာ်န့ၣ် လၢအလီၢ်ခံန့ၣ် အဝဲခီဖျိလၢဟဲဘၣ်ထွဲဒီးတၢ်အိၣ်ဖှိၣ်ဖိဖဲအံၤမ့ၢ်နီၤ, သရၣ်ဒိၣ်လၢအဲၣ်ဘၣ်အီၤ, တၢ်အိၣ်ဖှိၣ်ဖိလံၤသ့ၣ်တဖၣ် အဲၣ်ဘၣ်အီၤ, တၢ်အိၣ်ဖှိၣ်အဲၣ်ဘၣ်အီၤ, ဒီးအဝဲဒၣ်သးခု အဝဲအဲၣ်ဘူၣ်ထူဘါယွၤစ့ၢ်ကီးမ့ၢ်နီၤ, အဲၣ်ဘူၣ်ထူဘါယွၤ အဝဲဟဲဘါယွၤဒီးပျီဘၣ်အီၤ, ဒီးခီဖျိလၢဒ်အဃိသတးန့ၣ် ယတဲအီၤပၢ်, နမ့ၢ်သံမး တဘၣ်ကိၢ်တယံာ်ဆံး မ့ၢ်ဆံးနာ်က့န့ၣ် ပဟဲဃ့ ယဟဲဃ့တၢ်အခွဲးလၢသရၣ်ဒိၣ် ဟဲပာ်နၤလၢဖံလၢသ့ကလီ ယတဲအီၤလီၤနံၤအီၤမ့ၢ်နီၤ, အနီၢ်နီၢ်နီၢ်ခီဒု ယတဲအီၤ နတသံဘၣ် ဘၣ်မနုၤလဲၣ် နကလူၤသီၣ်ဆူၣ်ဝဲအံၤဒံး, နသံတန့ၢ် ကစၢ်ယွၤတဒုးသ့နၤဒံးဘၣ်မ့ၢ်နီၤ ယတဲအီၤန့ၣ်, ဘၣ်ဆၣ်သနာ်က့န့ၣ် ပစံးဘျုးကစၢ်ယွၤလီၤ. အဝဲဒၣ် လၢသူၣ်က့သးပှၢ်အဆၢကတီၢ်အဃိသတးဒီး တဘျီတခီၣ်န့ၣ်လၢတၢ်ဂံၢ်စၢ်ဘါစၢ်ဒီး အဝဲဒၣ်ကအုကစွါ ဒီးအဝဲဒၣ်ဘၣ်ယိၣ်ဘၣ်ဘှီတၢ် ဒီးဖဲလၢ တၢ်တနံၤညါအံၤမ့ၢ်နီၤ တနံၤညါအံၤန့ၣ် အဝဲဒၣ်ဟဲအဲၣ်ဒိးလဲၤအိၣ်သကိးယပူၤလၢသထ့ကီ အဲၣ်ဒိးဟဲစ့လီၤ. အဲၣ်ဒိးဟဲစ့ ယတဲအီၤပၢ်ဧၢ, နဟဲက့ၤဖဲအံၤလါအ့ဖြ့ၣ်န့ၣ် ပအိၣ်တၢ်လီၢ်တဘၣ်ဘၣ် တၢ်ကိၢ်ပသ့လီၤ. အဃိဒီးအိၣ်ခီဒံး တၢ်မ့ၢ်စူၤထီၣ်တစဲးမးဟဲက့ၤ, အဝဲတအဲၣ်ဘၣ် သးကဟဲက့ၤလီၤ. သးဘၣ်ဟဲက့ၤ, သးဟဲက့ၤအိၣ်ဖဲအံၤန့ၣ်ပျီ, ယတဲန့ၣ် ဒီး ယဝဲၢ်ဆၢတဲအီၤ နမ့ၢ်ဟဲက့ၤဖဲအံၤန့ၣ် နအိၣ်အလီၢ်အကျဲန့ၣ် တၢ်ကိၢ်ဒိၣ်မးမ့ၢ်နီၤ, မ့ၢ်စံးနကက့ၤကစၢၢ်ခိၣ်ဧါ, မ့ၢ်စံးသးကက့ၤကစၢၢ်ခိၣ်လီၤ, သးကက့ၤကစၢၢ်ခိၣ် မီၢ်ကိၢ်ဖိဒီးသးကဟဲက့ၤလီၤက့ၤဂၤလီၤ တဲဝဲန့ၣ်, အဝဲ ဘါယွၤဖဲအံၤပျီမ့ၢ်နီၤ, အခဲ အဝဲက့ၤဝံၤလၢကစၢၢ်ခိၣ်ဒီးပနၢ်ဟူလၢအဝဲအိၣ်ဆူၣ်အိၣ်ချ့, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢအဝဲဒၣ် လဲၤခီဖျိဘၣ်တၢ်အိၣ်မူ လၢ 90 ဘျဲၣ်အဆၢကတီၢ်အံၤန့ၣ် ထီဘိန့ၣ် အဝဲဒၣ်မ့ၢ်ပှၤလၢအဂံၢ်တၢ်ဆိၣ်ဂ့ၤသ့ၣ်တဖၣ်, ဒီးအဝဲဒၣ်သးခုဝဲဒၣ်လၢ အတၢ်အိၣ်မူလၢကစၢ်ယွၤဆိၣ်ဂ့ၤအီၤလီၤ. ပဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ပတမ့ၢ်စ့ၢ်ကီး ပှၤကျိၣ်အိၣ်စ့အိၣ်သ့ၣ်တဖၣ်ဘၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အပၢ်န့ၣ် အဝဲဘၣ်ဆိၣ်ဂ့ၤမနုၤလဲၣ်န့ၣ် အဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤ လၢ အဝဲအိၣ်ဘၣ်ဝဲဒၣ် insurance မ့ၢ် insurance န့ၣ် အပှ့ၤဒိၣ်အါကံလီၤမ့ၢ် ခဲအံၤန့ၣ် အပှ့ၤဒိၣ်အါကံလီၤ. ဘၣ်ဆၣ်သနာ်က့န့ၣ် လၢပှၤတသ့ၣ်ညါအီၤ လၢတၢ်တပာ်သူၣ်ပာ်သးန့ၣ် ပှၤဝဲန့ၣ်န့ၣ် ဟ့ၣ်မၤဘူၣ်အီၤနီၤ, အဝဲအိၣ်ဘၣ်ဝဲဒၣ်, အဝဲအိၣ်ဘၣ်ဝဲဒၣ်ထီဘိ ဒီးအဝဲတဲခီဖျိယအိၣ်စ့ၢ်ကီးတၢ်နုၢ်ထံဝဲအံၤအဃိ ယဂံၢ်ယဘါအိၣ်ဧါတသ့ၣ်ဘၣ်ဧိၤ ဒီးအဝဲတဲဒၣ်, ခံမံၤတမံၤအံၤန့ၣ် မ့ၢ်ဒၣ်ကစၢ်ယွၤဆိၣ်ဂ့ၤနၤအဃိလီၤ ယတဲအီၤန့ၣ်, ကစၢ်ယွၤဆိၣ်ဂ့ၤနၤ, ဒီးယသ့ၣ်နီၣ်ထီၣ်က့ၤဝဲဒၣ် ခီဖျိအဝဲဒၣ်အတၢ်မၤဂ့ၤ အတၢ်သူၣ်အိၣ်သးအိၣ်သ့ၣ်တဖၣ်အဃိသတးန့ၣ် လၢအဝဲအသးပှၢ်အံၤအဆၢကတီၢ်န့ၣ် အဝဲဒၣ် ဒိးန့ၢ်ဘၣ်က့ၤဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤလၢအတသ့ၣ်ညါအီၤနီတဘျီ, ပှၤလၢ တမ့ၢ်လၢဘူးတံၢ်ဆွေမျိုးဘၣ်သ့ၣ်တဖၣ်မ့ၢ်နီၤ, အဲၣ်ဘၣ်အီၤ ဒီးသူၣ်အိၣ်သးအိၣ်ဘၣ်အီၤ အဝဲဒၣ်မ့ၢ်ဒၣ် အဝဲအတၢ်မၤဂ့ၤလၢအပူၤကွံာ်သ့ၣ်တဖၣ်လီၤန့ၣ် ယပလၢၢ်ဘၣ်က့ၤစ့ၢ်ကီးဝဲဒၣ်ဒ်န့ၣ်လီၤ. လၢအကျါန့ၣ် ပသရၣ်ဒိၣ်ဒီးဟံၣ်ဖိဃီဖိ ဒီးဆီထံသီတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အလီၢ်ဝဲဒၣ်လၢယကဘၣ်စံးဘျုးအဝဲသ့ၣ်ဒိၣ်မး ခီဖျိလၢကဟုကယာ်စၢၤ မိၢ်ပၢ်ဒီးအံးထွဲကွၢ်ထွဲ ဟ့ၣ်ဂံၢ်ဟ့ၣ်ဘါ ဘါထုကဖၣ် ထီဘိလၢမိၢ်ပၢ်သ့ၣ်တဖၣ်အဂီၢ်အဃိသတးဒီး အဝဲသ့ၣ်တဖၣ် ဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမံ လၢသူၣ်က့သးပှၢ်အံၤအဆၢကတီၢ်လီၤန့ၣ် ယစံးသ့ဝဲဒၣ်ဒ်န့ၣ်, ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ယကဘၣ်စံးဘျုးစံးထီၣ်ပတြၢၤက့ၤစ့ၢ်ကီး ကစၢ်ယွၤလၢအတၢ်မၤဂ့ၤဘၣ်မိၢ်ပၢ်သ့ၣ်တဖၣ်, ဒီးယထံၣ်ဘၣ်စ့ၢ်ကီးကစၢ်ယွၤအတၢ်မၤဂ့ၤ မိၢ်ပၢ်သ့ၣ်တဖၣ်အံၤ အတၢ်အိၣ်မူ အတၢ်လဲၤခီဖျိ စးထီၣ်လၢပနီၢ်ဆံး တုၤလၢပဒိၣ်ထီၣ် တုၤလၢပသးပှၢ်အဆၢကတီၢ်ဒၣ်လဲာ်မ့ၢ်နီၤ, ပထံၣ်ဘၣ်ဒ်ပမိၢ်ပပၢ်သ့ၣ်တဖၣ်အိၣ်မူဒ်လၢသူၣ်က့သးပှၢ်အဆၢကတီၢ်အံၤ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှဲၤဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤ လၢ ပှၤကညီဟ့ၣ်အီၤတသ့တန့ၢ်ဘၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်အီၤ, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢကစၢ်ယွၤမၤဘၣ်အီၤအဃိန့ၣ်လီၤ. ဒီးယတၢ်ဘၣ်ထွဲဒီးယမိၢ်ယပၢ်သ့ၣ်တဖၣ်န့ၣ် ဖဲလၢယနီၢ်ဆံးခါ ပထီၣ်ကၠိ ထီၣ်ကၠိလၢသဝီပူၤ, ဒီးလၢ တီၢ်ကၠိန့ၣ်အိၣ်ဒၣ်လွံၢ်တီၤထံမ့ၢ်နီၤ, ဒီးပဖျိထီၣ်ဝံၤဒီးပဘၣ်ဟးမၤလိတၢ်လၢတၢ်လီၢ်အဂၤ, ဒီးတုၤလၢတဆီဘၣ်တဆီမၤလိတၢ်တီၢ်တဆံဝံၤဒီး ထီၣ်လံာ်စီဆှံကၠိကဒီး ထီၣ်လံာ်စီဆှံကၠိဝံၤဒီးနုာ်လီၤကဒီးဆူကီၢ်တၢ်ဖံးတၢ်မၤ လၢမ့ၢ်ကီၢ်ပိာ်မုၣ်ကရၢ ကွဲးယၤလၢကဘၣ်ဟဲက့ၤမၤသကိးတၢ်, ဒီးဟဲက့ၤမၤသကိးဘၣ်တၢ်လၢကီၢ်ပိာ်မုၣ်ကရၢ လၢတဘျုးနံၣ်အတီၢ်ပူၤ ဝံၤဒီး ယအိၣ်ဘှံးလၢကီၢ်တၢ်ဖံးတၢ်မၤ, ဒီးယအိၣ်တ့ၢ်ဒၣ်လၢတီအူလီၤ, ယတအိၣ်ကဲၤဆီလၢသဝီပူၤဘၣ်မ့ၢ်နီၤ, လၢတၢ်မၤလိမၤဒိးအဃိ လၢတၢ်ဖံးတၢ်မၤအဃိဒီး ယဟးအိၣ်ဒ်န့ၣ် ယဟးအိၣ်တ့ၢ်ညီဒ်န့ၣ်, မ့မ့ၢ်လၢသဝီပူၤန့ၣ် ယက့ၤအိၣ်သကိးဘၣ်မိၢ်ပၢ်သ့ၣ်တဖၣ်တဘျီတဘျီ, အဃိသတးဒီး ယတဲ ယဲန့ၣ် ယတကွၢ်ဘၣ်ယမိၢ်ယပၢ် အါလၢအကဲဆိဘၣ်, ဘၣ်ဆၣ်သနာ်က့ဒီး ဖဲမုၢ်ဂၤနံၤန့ၣ် အဝဲသ့ၣ်ဟဲအိၣ်သကိးယၤဒီးယသးခု, ဒီးယကွၢ်အံးထွဲကွၢ်ထွဲခူက့ၤဘၣ်အဝဲသ့ၣ်မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. ယသးလီလၢအဝဲသ့ၣ်ကအိၣ်သကိးယၤ, ဒီးယကကွၢ်ထွဲဘၣ်အဝဲသ့ၣ်လီၤ. ဘၣ်ဆၣ်သနာ်က့ဒီး လၢတၢ်ဆၢကတီၢ်အဖီခိၣ် ဒီးလၢတၢ်အိၣ်သးအဖီခိၣ်န့ၣ် တသ့တဘၣ်အဃိသတးဒီး အဝဲသ့ၣ်ဘၣ်က့ၤအိၣ်လၢကစၢၢ်ခိၣ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပထံၣ်ဘၣ်လၢ အဝဲသ့ၣ်အိၣ်ဆူၣ်အိၣ်ချ့ ဒီးဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး အဲၣ်ဘၣ်အဝဲသ့ၣ်တဖၣ်, ဒီးအံးထွဲကွၢ်ထွဲခူက့ၤအီၤ, ဒီပုၢ်ဒီဝဲၢ်သ့ၣ်တဖၣ် အံးထွဲကွၢ်ထွဲခူက့ၤအီၤလၢလၢပှဲၤပှဲၤ, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢပဒိးန့ၢ်ဘၣ်မိၢ်ပၢ် လုၢ်ဒိၣ်ပှ့ၤဒိၣ်လၢအအိၣ်ဒီး တၢ်အဲၣ်တၢ်သူၣ်အိၣ်သးအိၣ်သ့ၣ်တဖၣ် လၢ ပဒိးန့ၢ်ဘၣ်က့ၤစ့ၢ်ကီး အဘျုးအဖှိၣ်လၢအဝဲသ့ၣ်အဃိစ့ၢ်ကီးန့ၣ်လီၤ. ဒီးလၢတဂီၤညါအံၤ လၢတၢ်အုၣ်သး တၢ်လဲၤခီဖျိသ့ၣ်တဖၣ်န့ၣ် ယဲဒၣ်ဒုး ယပာ်ဝဲဒၣ်လံာ်စီဆှံ တၢ်တနံၤညါ ယပာ်ဝဲဒၣ်လံာ်စီဆှံလၢ ယမီထိၣ်လၢမ့ၢ်ဝဲဒၣ် ဖဲမုၢ်ကၢၢ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ပာ်ဖျါထီၣ်လံာ်တ့ၢ်ဝဲအသိးလီၤ. လံာ်ဝံယၡါယၤအဆၢဖိ 26 အဆၢဖိ 4, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်ဝဲတဖျၢၣ်လီၤ. ပကထံၣ်ဘၣ်ဝဲဒၣ်လၢ ဟီၣ်ခိၣ်အလၢၢ်သ့ၣ်တဖၣ်န့ၣ် အိၣ်ဝဲအကလုာ်ကလုာ်, အပှ့ၤဒိၣ်အိၣ်ဝဲ, အပှ့ၤဆံးအိၣ်ဝဲ, ဒီးအလုၢ်အပှ့ၤတအိၣ်ဘၣ်စ့ၢ်ကီးအိၣ်ဝဲဘၣ်နီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ လၢၢ်လၢအပှ့ၤအိၣ်သ့ၣ်တဖၣ်န့ၣ် ပှၤကညီသးလီအီၤတုၤဒၣ်လဲာ်န့ၣ် တၢ်သူၣ်လီသးကွံသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် တၢ်သူၣ်က့သးကါ, ဒီးကဲထီၣ်ဝဲဒၣ် တၢ်သူၣ်သမုာ်သးသမုာ် တၢ်ထီဒုၣ်ထီဒါ တၢ်ဒုးတၢ်ယၤသ့ၣ်တဖၣ်အံၤဒၣ်လဲာ်လီၤန့ၣ် ပသ့ၣ်ညါပနၢ်ပၢၢ်အီၤသ့လီၤ. ဘၣ်ဆၣ်သနာ်က့ဒီး လံာ်စီဆှံအဝဲန့ၣ် အဝဲပာ်ဖျါဝဲဒၣ် ဒီးယဒိးန့ၢ်ဘၣ်တၢ်ဂံၢ်တၢ်ဘါ လၢမ့ၢ်ဝဲဒၣ်ကစၢ်ယွၤ လၢကစၢ်ယွၤအပူၤန့ၣ် လၢာ်အထူအယိာ်ဝဲဒၣ်တဖျၢၣ်လီၤ. အခီပညီန့ၣ် လၢာ်အဝဲအံၤလၢအအိၣ်လၢကစၢ်ယွၤအပူၤဒုး အပှ့ၤအကလံၤကအိၣ်ထဲလဲၣ်ဘၣ်နီၤ. လၢဟီၣ်ခိၣ်လၢာ်သ့ၣ်တဖၣ် အပှ့ၤအကလံၤမ့ၢ်အိၣ်ဝဲထဲထဲန့ၣ် လၢပှၤကညီသ့ၣ်တဖၣ် တၢ်လီဝဲ ဒီးထီဒုၣ်ထီဒါလိာ်အသး ဂုာ်လိာ်ဝးလိာ်အသးထဲထဲအံၤညါဒီး လၢကစၢ်ယွၤအပူၤလၢာ်ဝဲန့ၣ် အပှ့ၤကအိၣ်ဝဲထဲလဲၣ်, အလုၢ်အပှ့ၤကအိၣ်ဝဲထဲလဲၣ်န့ၣ် အလီၢ်ဝဲဒၣ်လၢ ယနီၢ်ကစၢ်ဒၣ်ယဲန့ၣ် ယပလၢၢ်ဘၣ်ဝဲဒၣ်, ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ယကဘၣ်သန့ၤယသးလၢကစၢ်ယွၤ လၢတၢ်မူထီဘိန့ၣ် မ့ၢ်ဝဲဒၣ် ကစၢ်ယွၤကလုၢ်ကထါတဆၢလၢ အဟ့ၣ်ဂံၢ်ဟ့ၣ်ဘါယၤ, ဒီးဒုးဆူၣ်ထီၣ်က့ၤ ယသးအဂံၢ်ဘါထီဘိလၢတၢ်အိၣ်မူအပူၤစ့ၢ်ကီးန့ၣ်လီၤ. ယတၢ်လဲၤခီဖျိ ခံတီၤတပတီၢ်န့ၣ် ဖဲလၢယထီၣ်ပှၢ် 2010 န့ၣ် ယထီၣ်ပှၢ်မ့ၢ်နီၤ, ယထီၣ်ပှၢ် ယတဲမ့ၢ်ကအသိးလီၤ. ယဒီပုၢ်ဝဲၢ်ကျါန့ၣ် ယထီၣ်ပှၢ်လၢအလီၢ်ခံကတၢၢ်မ့ၢ်နီၤ. ယထီၣ်ပှၢ်လၢ 2010 ဒီးဖိခွါလၢကစၢ်ယွၤဟ့ၣ်ယၤထဲတဂၤလီၤ. အဝဲဒၣ်အိၣ်ဖျဲၣ်ထီၣ်လၢ 2011, 2011 လါယူၤ 4 သီ အဝဲဒၣ်အိၣ်ဖျဲၣ်ထီၣ်, ဒီးပသးခုလီၤ. ယတဲလၢ ယမ့ၢ်ဒိးန့ၢ်ဘၣ်ယဖိန့ၣ် ယသးလီအပိာ်ခွါလီၤ. ယသးလီအပိာ်ခွါ, ဒ်သိးယသးလီအသိးန့ၣ် ကစၢ်ယွၤဟ့ၣ်ယၤမ့ၢ်နီၤ. ကစၢ်ယွၤဟ့ၣ်ယၤဒီး ယသးခုလီၤ, ယသးခု. အဝဲန့ၣ် ယတဲလၢ ဖိခွါဝဲန့ၣ် ယပာ်ပနီၣ်ဒၣ်လၢမ့ၢ် ကဘၣ်မ့ၢ်ဒၣ်ပှၤလၢအမၤတၢ်သးခုစီတၢ်ဖံးတၢ်မၤလီၤ. ယပာ်ပနီၣ်အီၤဒ်န့ၣ်, ဒီးယသးခုလၢကစၢ်ယွၤဟ့ၣ်ယၤဒ်ယလိၣ်ဘၣ်အသိးမ့ၢ်နီၤ. ဖဲလၢယဖိခွါ ယအိၣ်ဖျဲၣ်ထီၣ်အီၤဝံၤန့ၣ် အဝဲဒၣ်အိၣ် 3 လါ, စးထီၣ်အဝဲဒၣ်အိၣ် 3 လါန့ၣ် တုၤလၢ 8 လါအထံးန့ၣ် အဝဲဒၣ် တၢ်ထီၣ်အီၤ, တၢ်ထီၣ်အီၤဒီး တၢ်ထီၣ်အီၤအဂ့ၢ်န့ၣ် မနုၤလဲၣ် ပတသ့ၣ်ညါဘၣ်. ဒီးပလဲၤပျးအီၤတၢ်ဆါဟံၣ်ဒီး ကသံၣ်သရၣ်န့ၣ် အဝဲတဲပှၤလၢ သုဆဲးကးကွဲးစ့ဟိဒဲး အဝဲတဲနၤန့ၣ်, ဒီးကသံၣ်သရၣ်မုၣ်ဆၢဒု ဆဲးကးကွဲးစ့ဒု အဝဲနဲလီၤမ့ၢ်နီၤ, တမ့ၢ်လၢကးကွဲးစ့အဃိဘၣ်ဒဲး, ပဆဲးဖိသၣ်ကးကွဲးစ့န့ၣ် တမၤဒံးနီတဘျီဘၣ်ဒဲး အဝဲတဲဒၣ်န့ၣ်. ဒီးကသံၣ်သရၣ်ဒု အဝဲတဲဒၣ်လၢ ကးကွဲးစ့ကၠီအိၣ်လီၤမ့ၢ်နီၤ, ကးကွဲးစ့ကၠီအဃိသတးန့ၣ် တဘၣ်ထိလၢကးကွဲးစ့ဒံး, တုၤမုၢ်မဆါန့ၣ် ဖိခွါန့ၣ် ပတထိကးကွဲးစ့နီတမံၤလၢၤဘၣ်မ့ၢ်နီၤ. ဒီးအဝဲတၢ်ထီၣ်အီၤလၢမနုၤအဂ့ၢ်လဲၣ် ပတသ့ၣ်ညါ, ကသံၣ်သရၣ်န့ၣ် အဝဲတဲဒၣ်လၢ မ့ၢ်ဒၣ်အိၣ်လၢအိၣ်ဒံးဒၣ် 3 လါဒံးလီၤအဃိသတးန့ၣ် ပဟ့ၣ်အီၤကသံၣ်ဖီၣ်တသ့ဘၣ်. အဃိသတးန့ၣ် နဘၣ်ထဲန့ၢ်အီၤဒၣ်လၢ ကသံၣ်ဖီၣ် ဖံးနိၣ်ဖိမ့ၢ်နီၤ, လၢတၢ်ထီၣ်အီၤသု ကစးလီၤအဂီၢ်လီၤမ့ၢ်နီၤ, ဘၣ်ထဲန့ၢ်အီၤဒ်န့ၣ်လီၤဒဲး အဝဲတဲဒၣ်န့ၣ်. ဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ပမၤန့ၢ်ဒၣ်ပဖိခွါ လၢကစၢ်ယွၤဟ့ၣ်ပှၤ လၢပသးပှၢ်လံမ့ၢ်နီၤ, ယဲဒုးယသးပှၢ်လံတဲန့ၣ်နီၤ, ယထီၣ်ဖိခွါယအိၣ် 35 နံၣ်မ့ၢ်နီၤ. ဒီး ပအဲၣ်ဘၣ်အီၤဒီး ပမုၢ်လၢ်လၢကအိၣ်ဆူၣ်အိၣ်ချ့ဝဲလီၤ. ဘၣ်ဆၣ်ဒီးဘၣ်ခီဖျိလၢ တၢ်တပာ်သူၣ်ပာ်သးအဃိသတးဒီး ကဲထီၣ်သးဒ်န့ၣ်မ့ၢ် တၢ်မနုၤအဃိလဲၣ် ပတသ့ၣ်ညါဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ခီဖျိလၢကသံၣ်သရၣ်တဲဝဲဒၣ်န့ၣ်အဃိသတးဒီး ပဘၣ်အံးက့ၤကွၢ်က့ၤအီၤလီၤ. ဂ့ၤဂ့ၤဘၣ်ဘၣ်လီၤ, မုၢ်ဆါခီမ့ၢ်ဂ့ၤ, မုၢ်နၤခီမ့ၢ်ဂ့ၤ, အဆၢကတီၢ် ဖဲလဲၣ်ဖဲလဲၣ်န့ၣ် တၢ်မ့ၢ်အဒိးထီၣ်န့ၣ်ထီၣ်လီၤ. တမ့ၢ်လၢအလိၤကိၢ်အဃိဘၣ်မ့ၢ်နီၤ. အဃိသတးန့ၣ် တုၤလၢအဝဲအိၣ် 8 လါအထံးန့ၣ် တၢ်ထီၣ်အီၤဒ်န့ၣ်, ဘၣ်ဆၣ်သနာ်က့န့ၣ် အဝဲပှဲၤထီၣ် 8 လါဒီး တၢ်ထီၣ်အီၤဝဲန့ၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးယအဲၣ်ဒိးတဲတၢ်မနုၤလဲၣ်န့ၣ် အဝဲဒၣ်ဖဲတၢ်ထီၣ်အီၤအဆၢကတီၢ်န့ၣ် ယၤန့ၣ် ယဘါထုကဖၣ်လီၤနီၤ. ယဘါထုကဖၣ်လီၤ. ဒ်ပမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိး ပဘါထုကဖၣ်လီၤ. ယတံၤသကိးသ့ၣ်တဖၣ်ဘါထုကဖၣ်စၢၤယၤ, ပဘါထုကဖၣ်လီၤ. ဘၣ်ဆၣ်သနာ်က့ဒီး ယတၢ်ဘါထုကဖၣ်အခါန့ၣ် ယသ့ၣ်ညါလၢ တဂၢၢ်တကျၢၤဘၣ်. တၢ်သးဒံဝ့ၤဒံဝီၤအိၣ်လၢယပူၤဘၣ်နီၤ. တၢ်သးဒံဝ့ၤဒံဝီၤအိၣ်လၢယပူၤအဃိသတးန့ၣ် ယတမၤန့ၢ်စ့ၢ်ကီး ကစၢ်ယွၤအတၢ်စံးဆၢလၢယဂီၢ်ဘၣ်နီၤ. ယတမၤန့ၢ်တၢ်စံးဆၢဘၣ်. အဃိသတးန့ၣ် ယဖိခွါ ယတထံၣ်ဘၣ်စ့ၢ်ကီး ယဖိခွါအတၢ်ဆါန့ၣ် လီၤကဆှးဘၣ် တဘျါဘၣ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ဂံၢ်စၢ်ဘါစၢ်တမံၤလၢယလဲၤခီဖျိဘၣ်အီၤ, ခီဖျိလၢယတၢ်နာ် ဒံဝ့ၤဒံဝီၤဝဲ, ဒီးယတၢ်နာ်ကဒံကဒါဝဲအဃိဘၣ်နီၤ. ဒီးယသ့ၣ်ညါဘၣ်လၢ ခီဖျိလၢ ယတၢ်ဘါထုကဖၣ်န့ၣ် တဂၢၢ်တကျၢၤအဃိသတးန့ၣ် ယသကိးတၢ်န့ၣ် အဝဲတဲ သရၣ်ဒိၣ်စၢ်ကပီၤထူန့ၣ် အဝဲဘါထုကဖၣ်လၢပှၤဘၣ်ဆၣ်အဂီၢ် အဝဲတဲန့ၣ်, ယသ့ၣ်နီၣ်ထီၣ်ဘၣ် ယကွဲသရၣ်ဒိၣ်ဟဲဘါန့ၢ်တၢ်ဘၣ်နီၤ, သရၣ်ဒိၣ်ဟဲဘါန့ၢ်တၢ်ဘၣ်, လီၤဂာ်ဒ်သိးယသးဟဲမုာ်လီၤ, ယသးဟဲမုာ်လီၤတစဲး ဒီးသရၣ်က့ၤဝံၤဒီး ပဘါထုကဖၣ်လီၤ, ပမၤန့ၢ်အီၤ, ဘၣ်ဆၣ်သနာ်က့ဒီး တၢ်ထီၣ်လီၤ, တၢ်ထီၣ်လီၤ, ပဆိကမိၣ်လၢ ကဘျါလံဘၣ်နီၤ, ဘၣ်ဆၣ်တၢ်ထီၣ်လီၤ. ဒီးလၢခံန့ၣ် ပအိၣ်လၢ ပအိၣ်လၢဖဲန့ၣ်အခါ ယအိၣ်လၢဝဲၤဒၢးမ့ၢ်နီၤ, ဝဲၤဒၢးတၢ်မၤလီၢ် ခီဖျိလၢတၢ်ကတံာ်ကတူာ်, ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢပအိၣ်ဟံၣ်အမဲာ်ညါန့ၣ် ကါက့ၤအိၣ်စ့ၢ်ကီးမ့ၢ်နီၤ. ကါက့ၤအိၣ်ဖဲန့ၣ်ဒီး ကါမ့ၢ်ဟဲတုၤတဘျီဃီန့ၣ် ကါမ့ၢ်ဟူတံၢ်န့ၣ် အဝဲဖုးဘၣ်သးဒီးတထီၣ်တဘျီဃီလီၤ. ဒ်န့ၣ်စ့ၢ်မ့ၢ် ဒီးလၢအလီၢ်ခံအီၤန့ၣ် အမါဆၣ်ကၠိကရၢၢ်အိၣ်ကး, အဝဲသ့ၣ်မ့ၢ်ဒွဲၣ်တၢ်န့ၣ် တၢ်နၢဟူ, ပှၤပဘၣ်ပျံၤကါတၢ်နၢဟူဘၣ်ပဖိ, ဒီးလၢတၢ်ဘၣ်ယိၣ်အပူၤဘၣ်နီၤ, ဒီးယဝဲၢ်မးတဲယၤလၢ ဒီးနဟးအိၣ်ကသူၣ်စၢၤနဖိမး, နမ့ၢ်မၤဒ်န့ၣ်ဒီးနဟးအိၣ်ကသူၣ်စၢၤ, ယဘၣ်ဟးအိၣ်ကသူၣ်ဖဲလဲၣ် ယတသ့ၣ်ညါဘၣ်န့ၣ်မ့ၢ်နီၤ. ဘၣ်န့ၣ် သရၣ်ဒိၣ်စးကပီၤထူဝဲကွဲးယၤ, ဟဲအိၣ်သကိးပှၤ, ဟဲအိၣ်သကိးလၢပအိၣ်န့ၣ်ဒီး အဝဲတဲယၤန့ၣ်, ဘၣ်ပဘိၣ်ထီၣ်ပလီၢ်ပကျဲ ပလဲၤအိၣ်သကိးသရၣ်ဒိၣ်ဖဲန့ၣ်, ယလဲၤထီၣ်အိၣ်သကိးသရၣ်ဒိၣ်ဖဲန့ၣ် တဘျုးလါညါ, တဘျုးလါညါဒီး ယဲဒုးယဆိကမိၣ်လၢ ယဟးမၤလၢတၢ်ဖံးတၢ်မၤပူၤထဲထဲညါလၢ ယကတဲဒၣ်လၢကီၢ်ကီၢ်မုၢ်ကရၢလၢ မ့ၢ်ယဟးထီၣ်လၢတၢ်မၤလီၤမ့ၢ်နီၤ. ဘၣ်မနုၤလဲၣ်န့ၣ် ယလီၤတူာ်လီၤကာ်လၢတၢ်မၤဖးဒိၣ်ညါ, ဘၣ်ဆၣ်သနာ်က့န့ၣ် ပှၤတပျဲယၤဘၣ်မ့ၢ်နီၤ. ပလဲၤအိၣ်လၢသရၣ်ဒိၣ်ဟံၣ် ပဘါထုသရၣ်ဒိၣ် ဘါထုကဖၣ်န့ၣ်အကိးမုၢ်ဂၤဒဲး ပဘါထုကဖၣ်သကိး, ဘါထုကဖၣ်သကိး ဘၣ်ဆၣ်သနာ်က့န့ၣ် အဝဲဒၣ်အတၢ်ထီၣ်တခါန့ၣ် တလီၤကဆှးဘၣ်ဘၣ်န့ၣ် အဝဲအစုမဲာ်ယဲန့ၣ် ထီၣ်လါလၢာ်မ့ၢ်နီၤ. ထီၣ်လါလၢာ်န့ၣ် ကသံၣ်သရၣ်မုၣ်အဝဲတဲယၤလၢ အဝဲန့ၣ် oxygen နည်းသွားပြီပေါ့နော်. ဒီးပမၤတဘၣ်လၢၤဘၣ် တၢ်ခါဒုး ပဘါထုကဖၣ်ကစီဒီ ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးအတၢ်တိာ်လၢယဂီၢ်န့ၣ် ယတသ့ၣ်ညါဘၣ်မ့ၢ်နီၤ. ကစၢ်ယွၤသ့ၣ်ညါ ယတၢ်ဂံၢ်စၢ်ဘါစၢ်, ကစၢ်ယွၤသ့ၣ်ညါယတၢ်နာ်န့ၣ် တဂၢၢ်တကျၢၤဘၣ်န့ၣ် အဝဲသ့ၣ်ညါဝဲ အဲၣ်ဒိးမၤကွၢ်ယၤန့ၣ် ယတသ့ၣ်ညါဘၣ်မ့ၢ်နီၤ. ဖဲန့ၣ်အခါန့ၣ် အတသီဝဲန့ၣ်န့ၣ် သရၣ်မုၣ် သးမုၢ်ဆါကပီၤန့ၣ် အဝဲတဲဒ် ဖိသၣ်ဝဲန့ၣ် ပဘါထုကဖၣ်ယိယိတန့ၢ်လၢၤဘၣ်, ပဘၣ်ဒုးတၢ်အီၣ်ဒီးဘါထုကဖၣ်လီၤ. အတဲန့ၣ် မ့ၢ်စ့ၢ်ကီးလီၤ ပဘၣ်ဒုးတၢ်အီၣ်ဒီးပဘါထုကဖၣ်မးလီၤ. ဖဲန့ၣ်အခါန့ၣ် ကီၢ်သရၣ်သမါသ့ၣ်တဖၣ်လွံၢ်ဂၤယဲၢ်ဂၤ ဒီးပဒုးတၢ်အီၣ်တမုာ်ထူၣ်မ့ၢ်နီၤ, ပဒုးတၢ်အီၣ်တမုာ်ထူၣ်ဒီးသရၣ်သ့ၣ်တဖၣ်ဘါထုကဖၣ်န့ၣ်လၢအဂီၢ် ဘါထုကဖၣ်လၢအဂီၢ်န့ၣ် ယဲဒုးတနံၤညါဒုး တၢ်ဒုးတၢ်အီၣ်ဘါထုကဖၣ်န့ၣ်န့ၣ် ယအးလီၤစ့ၢ်ကီးသးလၢကစၢ်ယွၤအစုပူၤလၢလၢဆ့ဆ့လီၤ. တနံၤညါအံၤန့ၣ် ဖိအဝဲန့ၣ် ကစၢ်ယွၤဟ့ၣ်ယၤလီၤ, မ့ၢ်ဒၣ်ကစၢ်ယွၤအတၢ်လီၤ. ကစၢ်ယွၤမ့ၢ်ကိးက့ၤအီၤလဲၣ်, မ့ၢ်ဒၣ်ကစၢ်ယွၤအတၢ်လီၤမ့ၢ်နီၤ. အဃိန့ၣ် ယတသးအုးလၢၤဘၣ်, ယတဘၣ်ယိၣ်တၢ်နီတမံၤလၢၤဘၣ်. ယအးလီၤလၢကစၢ်ယွၤအစုပူၤလၢလၢဆ့ဆ့လီၤ. ဖဲန့ၣ်အခါန့ၣ် ယတဲသရၣ်မုၣ်လံ သးမုၣ်ဧၢ, တနံၤညါအံၤ ပဒုးတၢ်အီၣ်ပဘါထုကဖၣ်ဝံၤလံ. အဃိန့ၣ် ယသးမံ ယသးခုလံ. အဃိသတး ယကက့ၤလီၤလၢဝဲၤဒၢးတဘျီ, ယဟးမၤဖးယံာ်လံမ့ၢ်နီၤ, လၢတၢ်ဖံးတၢ်မၤလီၤ. ယကပာ်တ့ၢ်ယဖိလၢနၤလီၤ, ယတဲဝဲန့ၣ်. ယပာ်တ့ၢ်ဖိခွါလၢသရၣ်မုၣ်အအိၣ်, ယက့ၤလၢဝဲၤဒၢးလီၤ. ယက့ၤလီၤဒီး ယကွၢ်က့ၤ တၢ်လီၢ်တၢ်ကျဲတၢ်ဖံးတၢ်မၤတစဲး. ဖဲန့ၣ်ဟါခီလီၤန့ၣ် သရၣ်မုၣ်ဆဲးယၤဖိ, အဝဲတဲဒ် ကစၢ်ယွၤမၤတၢ်လီၤလးလၢပဂီၢ်လံမ့ၢ်နီၤ. တနံၤညါအံၤန့ၣ် ခီဖျိတၢ်ထုကဖၣ်အစိကမီၤလၢတနံၤညါအံၤအဃိသတးန့ၣ် ဖိခွါန့ၣ် နက့ၤလီၤဝံၤအလီၢ်ခံန့ၣ် တၢ်တထီၣ်နီတဘျီလၢၤဘၣ် အဝဲတဲန့ၣ်. အဃိယသးခု, ယသးခုဒီးယစံးဘျုးကစၢ်ယွၤလီၤ. အခီပညီန့ၣ် မ့ၢ်ဒၣ်တနံၤညါအံၤန့ၣ် ခီဖျိယအးလီၤယသးလၢကစၢ်ယွၤအစုပူၤလၢလၢဆ့ဆ့ ဒီးတၢ်နာ်န့ၣ်ဂၢၢ်ကျၢၤလံမ့ၢ်နီၤ, တၢ်နာ်န့ၣ်ဂၢၢ်ကျၢၤလံအဃိသတးန့ၣ် ကစၢ်ယွၤစံးဆၢပတၢ်ထုကဖၣ်လံန့ၣ် ယသ့ၣ်ညါတဘျီဃီန့ၣ်န့ၣ်မ့ၢ်နီၤ. အဃိသတးဒီး ယပလၢၢ်ဘၣ်က့ၤဒ်လဲၣ်န့ၣ် ယဘါထုကဖၣ်ကစီဒီ, သရၣ်သမါသ့ၣ်တဖၣ် ယတံၤသကိးသ့ၣ်တဖၣ် ဘါထုကဖၣ်စၢၤလၢယဂီၢ်ကစီဒီ, ဘၣ်ဆၣ်သနာ်က့ ယၤလၢယမ့ၢ်မိၢ်တဂၤအံၤန့ၣ် ခီဖျိယတၢ်နာ် ဒံဝဲဒံဂီၤဝဲ ယတၢ်နာ်တဂၢၢ်တကျၢၤဘၣ်, ဒီးတၢ်ဘၣ်ယိၣ်တခါအံၤန့ၣ် အိၣ်လၢယသးပူၤအဃိသတးန့ၣ် ဖိခွါအတၢ်ဆါတဘျါဘၣ်န့ၣ် ယသ့ၣ်ညါတဘျီဃီန့ၣ်မ့ၢ်နီၤ. အဃိသတးဒီး ဖဲလၢအနံၣ်အဝဲန့ၣ်လၢတၢ်ဒုးတၢ်အီၣ်ဘါထုကဖၣ်အနံၣ်ဝဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤအစိကမီၤလီၣ်ဖျါထီၣ်အသးလၢယဂီၢ် လၢဒိးန့ၢ်ဘၣ်က့ၤ တၢ်မၤဘျါက့ၤ ခီဖျိလၢဖိခွါလီၤ. အဝဲဒၣ် ပအိၣ်လၢသရၣ်ဒိၣ်အဟံၣ်လၢတဘျုးလါ, ဒီးပဟဲက့ၤလီၤက့ၤလၢ အဝဲဒၣ်အိၣ်ဆူၣ်ထီၣ်က့ၤတစဲးဘၣ် ပဟဲက့ၤလီၤလၢတီအူ, ပဟဲက့ၤလီၤလၢတီအူ လၢတၢ်ဖံးတၢ်မၤလီၤဝဲၤဒၢးဖဲန့ၣ်ဒီး ပမၤသကိးဘၣ်က့ၤတၢ်လၢတဘျုးနံၣ်အတီၢ်ပူၤမ့ၢ်နီၤ. ဒီး 2018 န့ၣ် ယအိၣ်ဘှံးက့ၤလၢကီၢ်တၢ်ဖံးတၢ်မၤ လၢမ့ၢ်ပိာ်မုၣ်ကရၢတၢ်ဖံးတၢ်မၤ, ဒီးယဟဲက့ၤအိၣ်ဘၣ်က့ၤဖဲဘၢၣ်ကဝီၤဖဲအံၤမ့ၢ်နီၤ. ယဟဲက့ၤအိၣ်ဘၣ်ဘၢကဝီၤဖဲအံၤန့ၣ် တမ့ၢ်လၢယကျိၣ်ယစ့အိၣ်ဒီးယပှ့ၤန့ၢ်ဟီၣ်ခိၣ်ဝဲဘၣ်. နမ့ၢ်တဲလၢ အဖုၣ်န့ၣ်မ့ၢ်ဒၣ်ကစၢ်ယွၤဟ့ၣ်ယၤတၢ် present လီၤနီၤ. ကစၢ်ယွၤအဘျုးလီၤ. ပဒိးန့ၢ်ဘၣ်ဟီၣ်ခိၣ်အဝဲအံၤန့ၣ် လၢကစၢ်ယွၤအဘျုးအဖှိၣ်လီၤ. ယတဲ ယမ့ၢ်ဟးထီၣ်တၢ်မၤန့ၣ် ခဲကယအိၣ်အလီၢ်တအိၣ်ဘၣ်ဘၣ်နီၤ, ယသးလီဟီၣ်ခိၣ်ဖိတကဝီၤလီၤ. ယဘါထုကဖၣ် လၢကစၢ်ယွၤကဟ့ၣ်ယၤ ဒီးလၢတၢ်တပာ်သူၣ်ပာ်သးန့ၣ် ပဒိးန့ၢ်ဘၣ်, ပဒိးန့ၢ်ဘၣ်ဒီး ယပၢ်န့ၣ်ဟဲ ဒီးအဝဲထံၣ်ဝဲဒၣ်တၢ်လီၢ်ဖိလၢပပှ့ၤ အခဲအံၤပအိၣ်အလီၢ်နီၤ. အဝဲတဲအဖိမုၣ် နပှ့ၤတၢ်လီၢ်ဝဲအံၤဒီး နအိၣ်ဒီးနတံၤနသကိး, နပှ့ၤတသကိးမ့ၢ်ကဟဲအိၣ်သကိးနၤ ပှၤကဟဲလၢကျဲဖဲလဲၣ် နကျဲတအိၣ်တၢ်တအိၣ် အဝဲတဲန့ၣ်, ဘီဆါကွံာ် အဝဲတဲန့ၣ် ဆါကွံာ်, ဒီးပှ့ၤက့ၤလၢတၢ်လီၢ်အဂၤ အဝဲတဲန့ၣ် နကဆါကွံာ်ဒီးတမ့ၢ်တၢ်ညီဘၣ်လဲၣ် ဘၣ် ဘၣ်ဆၣ်သနာ်က့ဒီး ပဘၣ်ဘါထုကဖၣ်လီၤ. ကစၢ်ယွၤမ့ၢ်ဘၣ်အသး လၢယကဘၣ်အိၣ်ဖဲအံၤန့ၣ် ယဆါတန့ၢ်, တမ့ၢ်လၢယဆါကန့ၢ်ဘၣ်ဘၣ်နီၤ. ကစၢ်ယွၤမ့ၢ်တဘၣ်အသးလၢယကဘၣ်အိၣ်ဖဲအံၤဘၣ်ဒီး ယဆါကန့ၢ်ဒၣ်မး. မ့ၢ်စံးန့ၣ် ပကဘါထုကဖၣ် 5 နံၣ်အတီၢ်ပူၤ ယပၢ်ဝဲတဲန့ၣ်, ပဘါထုကဖၣ် 5 နံၣ်အတီၢ်ပူၤ, 5 နံၣ်အတီၢ်ပူၤ နဆါမ့ၢ်တန့ၢ်အီၤန့ၣ် အခီပညီန့ၣ် နဘၣ်အိၣ်ဒၣ်ဖဲအံၤလီၤမးနီၤ. အဝဲတဲဒ်န့ၣ်မးနီၤ. လၢ 5 နံၣ်အတီၢ်ပူၤန့ၣ် ပဘါထုကဖၣ်ဒ်သိး ပကဆါန့ၢ်က့ၤပဟီၣ်ခိၣ်ဝဲဒီး ပကဆီတလဲလၢတၢ်လီၢ်အဂၤဘၣ်နီၤ. ဘၣ်ဆၣ်သနာ်က့န့ၣ် ခီဖျိ ကစၢ်ယွၤဘၣ်အသးဒၣ်လၢပကဘၣ်အိၣ်ဖဲအံၤလီၤအဃိသတးန့ၣ် ပဆါတန့ၢ်ဘၣ်အဃိသတးဒီး ယဟးထီၣ်လၢတၢ်မၤလီၢ် ဒီးယဟဲက့ၤအိၣ်ဘၣ်က့ၤလၢတၢ်အိၣ်တၢ်ဆိးလီၢ်ဖဲအံၤ မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်လီၤ. အခီၣ်ထံးယပှ့ၤဟီၣ်ခိၣ်ဖဲအံၤခါန့ၣ် ယထံၣ်ဘၣ်လၢ သရိာ်သ့ၣ်တဖၣ်အိၣ်ဝးတရံးပှၤဘၣ်နီၤ. သရိာ်သးဘါယွၤအလီၢ်အိၣ်ဘုပှၤ ဒီးကၠိစ့ၢ်ကီးအိၣ်ဘုပှၤ ဒီးကမ့ၢ်တၢ်ဆိၣ်ဂ့ၤလၢပဖိပလံၤအဂီၢ်, ယပာ်သးဒ်န့ၣ်ဒီးယပှ့ၤလီၤ. ဘၣ်ဆၣ်သနာ်က့ဒီး ခီဖျိလၢ ပတၢ်ထံၣ်သ့ၣ်တဖၣ်န့ၣ် တမ့ၢ်ကစၢ်ယွၤအတၢ်ထံၣ်လၢပဂီၢ်ဘၣ်မးနီၤ. ကစၢ်ယွၤအတၢ်ထံၣ်ဒီးကစၢ်ယွၤအတၢ်တိာ်ကျဲၤလၢပဂီၢ်န့ၣ် ပတသ့ၣ်ညါဘၣ်, ပတနၢ်ပၢၢ်ဘၣ်. အဝဲန့ၣ် ဒ်ပသးအသိး ပသးမုၢ်န့ၢ်သးလီအသိးန့ၣ် ပကူၣ်ထီၣ် ဒီးပမၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဆှၢပကျဲအူကပူၤန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲတနံၤညါအံၤ ယဆိကမိၣ်လၢအဖံဖုသ့ၣ်တဖၣ် ကဲထီၣ်အိၣ်လၢကစၢၢ်ခိၣ်ဒီး ယကအိၣ်ဘှံးအိၣ်သါဘၣ်တစဲးဘၣ်နီၤ, ယဘၣ်ကွၢ်ဝဲသ့ၣ်လၢ ယပဲာ်ပာ်ကလီ, ပဲာ်ပာ်ကစရီ ဘၣ်ဆၣ်သနာ်က့န့ၣ် ယဟံးန့ၢ်, ယဆိကမိၣ်လၢယကဂုာ်ကျဲးစၢးဟံးန့ၢ်တၢ်ဆိၣ်ဂ့ၤ, ယကွၢ်ဝဲသ့ၣ် ကသ့ဖဲအသ့အဂ့ၤကတၢၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်က့ၤဝံၤ က့ၤဝံၤဒီး ယဆိကမိၣ်လၢယကအိၣ်ဘှံးအိၣ်သါဘၣ်အံၤ စ့စ့ဘၣ်နီၤ. တမံၤဘၣ်, ဖဲလၢလါအ့ဖြ့ၣ် 9 သီန့ၣ် ယဖိခွါ အဝဲတၢ်ထီၣ်ဒီး တၢ်ထီၣ်လီၤဃံၤဘီ, တၢ်တခါမ့ၢ်တၢ်မနုၤလဲၣ် ဘၣ်ဒီးယဖုးဘၣ်သး ဒီးပလဲၤလၢတၢ်ဆါဟံၣ်, ပလဲၤလၢတၢ်ဆါဟံၣ်ဒီး ယနၢ်ပၢၢ်လၢ ပဒီပုၢ်ဒီဝဲၢ်သ့ၣ်တဖၣ် ဘါထုကဖၣ်စၢၤပှၤလီၤ. ဘါထုကဖၣ်, ဘၣ်ဆၣ်သနာ်က့ဒီး တၢ်လီၤကဆှးတအိၣ်ဘၣ်, တၢ်ထီၣ်, တၢ်ထီၣ်စ့ၢ်, ဒ်သိးအဝဲအာရုံကြောအားနည်းတကပၤန့ၣ်မ့ၢ်နီၤ, တၢ်ထီၣ် ထူၣ်အီၤတကပၤန့ၣ်န့ၣ်, ဒီးကသံၣ်သရၣ်တဲတဘၣ်မၢကွၢ် phone အါကဆီတဂ့ၤ, အဝဲတဲန့ၣ်, ဒီးပလဲၤပျးကသံၣ်သရၣ်ဟဲက့ၤ, တဒုးပျးအီၤ phone လၢၤဘၣ်, အဝဲတကွၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး လၢခံဒီး အိၣ်ကသံၣ်ဖီ အာရုံကြောကသံၣ်ဖီဆၢဒီးတကိညၣ်ဘၣ်, ဒီးပလဲၤပျးကဒီး ကသံၣ်သရၣ်အသီ, ဒီးအာရုံကြောအားနည်းတဲန့ၣ်ဒီး အဝဲသ့ၣ်တဖၣ်မ့ၢ်ဒၣ် ခမန်းဒၣ်လီၤမ့ၢ်နီၤ, ခမန်းဒီး ဆိကမိၣ်ဒၣ်လၢ အာရုံကြောအားနည်းလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်စံးကွၢ်ဝဲအသွံၣ်ဆၢအါကံ ဘၣ်ဆၣ်သနာ်က့န့ၣ် သွံၣ်စံးဆၢန့ၣ်ဂ့ၤခဲလၢာ်လီၤ. ဘၣ်မနုၤဖိသၣ်ဂ့ၤမၤဒ်လဲၣ်န့ၣ် ပတသ့ၣ်ညါကဒီးဘၣ်မ့ၢ်နီၤ. လၢခံကတၢၢ်န့ၣ် ပလဲၤပျးကဒီးကသံၣ်သရၣ်အသီတဂၤ, ဘၣ်အဝဲဒၣ် ထိၣ်ကွၢ်အဝဲသ့ၣ် အဝဲဘၣ်မနုၤလဲၣ် အဝဲတဲန့ၣ် အဝဲတဲ ယတဲအဝဲထူၣ်တကပၤမ့ၢ်နီၤ. အဝဲတဲ အဝဲထိၣ်ကွၢ်ဝဲဒၣ်တဘျီဃီန့ၣ် အဝဲတဲဒၣ် လ့ဘဲနၢ်ပိကၠီ အဝဲတဲန့ၣ်, ဘၣ်အဝဲကဘၣ်ဒုးအိၣ်လ့ဘဲနၢ်ကသံၣ်ဖီလီၤ အဝဲတဲန့ၣ်. ပထံၣ်န့ၢ်တၢ်အဆၢဘၣ်နီၤ, ခီဖျိလ့ဘဲနၢ်ပိသ့ၣ်တဖၣ်အါကဲၣ်ဆိးလၢအဝဲဒၣ်အပူၤအဃိသတးဒီး ကဲထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီး ဖဲလၢအဝဲဒၣ်အိၣ်တဆူၣ်တချ့အခါန့ၣ် ကစၢ်ယွၤအကလုၢ်ကထါ လၢယဒိးန့ၢ်ဘၣ်အီၤ လၢ ဒ်သိးယသုတဆံးလီၤစှၤလီၤလၢ တၢ်သးခုကစီၣ်တၢ်ဖံးတၢ်မၤတဂ့ၤန့ၣ် ယထံၣ်န့ၢ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ် ဖဲ 2 မိၤၡ့ အဆၢဒိၣ် 23 အဆၢဖိ 25 န့ၣ် တဲဝဲဒၣ်, မၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ, ဒီးကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. အဝဲန့ၣ်မ့ၢ်ဝဲဒၣ် ဖဲလၢဖိခွါအိၣ်လၢတၢ်ဆူးတၢ်ဆါအဆၢကတီၢ် ယထံၣ်န့ၢ်ဝဲဒၣ်လံာ်စီဆှံဖိတဆၢအံၤန့ၣ် မ့ၢ်တၢ်လၢအဒုးဆူၣ်ထီၣ်က့ၤယဂံၢ်ယဘါ, ဒီး ဒ်သိးယသုတဆံးလီၤစှၤလီၤလၢတၢ်သးခုကစီၣ်တၢ်ဖံးတၢ်မၤတဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤလၢယဂီၢ်, ဒ်သိးယကမၤဘၣ်ဒံးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤ, တၢ်ဆူးတၢ်ဆါ ထဲလဲၣ်ထဲလဲၣ်သနာ်က့ဒီး ခီဖျိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢအဒုးသ့ၣ်နီၣ်ထီၣ်က့ၤပှၤ, ဒီးအဆှၢပှၤလၢသးသမူအတၢ်လဲၤပူၤအဃိသတးဒီး မ့ၢ်တၢ်ဆိၣ်ဂ့ၤလၢယဂီၢ်, ဒီးယနာ်စ့ၢ်ကီးလၢကမ့ၢ်တၢ်ဆိၣ်ဂ့ၤလၢပဖိပလံၤသ့ၣ်တဖၣ်အဂီၢ်ဒီး ပဝဲဒၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12 န့ၣ်တဲဒၣ်, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပဝဲဒၣ်ကိးဒံနီၢ်ဂၤဒဲး ပသ့ၣ်ညါလၢပအိၣ်မူလၢခံခါတၢ်ဆၢကတီၢ်ခဲအံၤ တၢ်အမုာ်တအိၣ်လၢပဂီၢ်ဘၣ်. ထီဘိန့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ် တဂၤတမံၤတဂၤတမံၤလီၤ. ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဟ့ၣ်ဂံၢ်ဟ့ၣ်ဘါပှၤ, ဒီးထူၣ်စုနဲၣ်ကျဲပှၤ, ဒီးမၤပူၤဖျဲးပှၤလၢ ဟီၣ်ခိၣ်အတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤ, ဒ်သိးပကန့ၢ်ဘၣ်က့ၤ တၢ်အိၣ်ဘှံး ဒီးတၢ်သူၣ်ခုသးခု တၢ်သူၣ်မံသးမံလၢယွၤအပူၤအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်ပသရၣ်မုၣ်ဒိၣ်မးန့ၣ်လီၤ. အခဲအံၤ ပကနၢ်ဟူဘၣ်စ့ၢ်ကီး တၢ်သးဝံၣ်လၢသူၣ်စၢ်သးဘီၣ်အခါ အိၣ်ဃုာ်ဒီးတၢ်ထၢဖှိၣ်အစိန့ၣ် ပကလုၢ်ထီၣ်ဆိပတိၢ်မၤဘူၣ်. ပၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နဒုးကူၣ်ဘံၣ်သိၣ်ဘၢပှၤအဒိၣ်အါ, နဟ့ၣ်စ့ၢ်ကီးပှၤတၢ်အီၣ်တၢ်အီသ့ၣ်တဖၣ်အဃိန့ၣ်လီၤ. လီၤဆီဒၣ်တၢ်လၢပဝဲနဖိမုၣ်ဖိခွါသ့ၣ်တဖၣ်လၢပတၢ်အိၣ်မူအပူၤ နဟ့ၣ်စ့ၢ်ကီးပှၤတၢ်အါမံၤ, ဒီးနဟ့ၣ်စ့ၢ်ကီးပှၤတၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်အဒိၣ်အါ, နဟ့ၣ်စ့ၢ်ကီးပှၤတၢ်ဖံးတၢ်မၤလၢပကလုၢ်အီၣ်စ့ၢ်ကီးပနီၢ်ခိသးသမူသ့ၣ်တဖၣ်အဃိန့ၣ်လီၤ. စံးဘျုးနၤဒိၣ်မးလီၤ. နဆိၣ်ဂ့ၤပှၤအဃိန့ၣ်လီၤ. ပဝဲသ့ၣ်တဖၣ်လၢပတၢ်ဖံးအီၣ်မၤအီၣ် ပတၢ်လုၢ်အီၣ်နီၢ်ခိသးသမူအဖီခိၣ်အကျါ, ကျိၣ်စ့သ့ၣ်တဖၣ်လၢနဟ့ၣ်ပှၤအံၤန့ၣ် ပဟဲလၢနခီၣ်ထံးမဲာ်ညါ, ပဝဲနဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပတဟဲခီလီၤစ့ၢ်ကီးဘၣ်. ပဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်အဃိ ကစၢ်ဧၢ, နကဆိၣ်ဂ့ၤစ့ၢ်ကီးက့ၤ တိၢ်မၤဘူၣ်ဖိလၢပဟ့ၣ်ဆၢက့ၤနၤအံၤ နကသူဘၣ်စ့ၢ်ကီးအီၤလၢနဘီမုၢ်တၢ်ဒိၣ်ထီၣ်ထီထီၣ်အပူၤ အဒိၣ်အါ, ကစၢ်ယွၤကဆိၣ်ဂ့ၤစ့ၢ်ကီး ပခိၣ်ပနၢ်လၢကဘၣ်သူစွဲတိၢ်မၤဘူၣ်သ့ၣ်တဖၣ်စ့ၢ်ကီး ကစၢ်ယွၤကဒုးကူၣ်သ့အီၤန့ၣ်တက့ၢ်. လီၤဆီဒၣ်တၢ်လီၤ. ပပၢ်လၢထၢနုာ်ပှၤတၢ်မၤဘူၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါအလၢပှဲၤခါဆူမဲာ်ညါ, ကမၤဘၣ်ဒံးကစၢ်ယွၤတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်အဂီၢ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်လၢလုၢ်ထီၣ်ပာ်စီဆှံတ့ၢ်လံအသး, ဒီးမၤလၤကပီၤတ့ၢ်လံနၤလၢတၢ်သူၣ်ဝံၣ်သးဆၢသ့ၣ်တဖၣ်အပူၤ ကစၢ်ယွၤကဆိၣ်ဂ့ၤဒံးအီၤ အတၢ်အိၣ်မူခါဆူမဲာ်ညါစ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်ယွၤကန့ၢ်ကသ့, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢမူဒီးမၤလၤကပီၤဘၣ်ဒံးကစၢ်ယွၤလၢအတၢ်အိၣ်မူတၢ်ကူၣ်ဘၣ်ကူၣ်သ့, တၢ်သ့တၢ်လၢ်အဖီခိၣ်ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးစုဖိလၢဟ့ၣ်တၢ်ကိးခီဒဲးစ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်ယွၤ, ဆိၣ်ဂ့ၤစ့ၢ်ကီးပခိၣ်ပနၢ်လၢတၢ်လီၢ်အယံၤလၢတၢ်မၤဘူၣ်မၤတီၢ်အကလုာ်ကလုာ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ဆိၣ်ဂ့ၤက့ၤပတိၢ်မၤဘူၣ်ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. လၢခရံာ်ကစၢ်မံၤဖှံနၤ, ဒီးပဒိးအးလီၤက့ၤတိၢ်မၤဘူၣ်ဖိလၢနစုပူၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသူၣ်စၢ်သးဘီၣ်ဒီးသရၣ်သရၣ်မုၣ်ကိးဂၤဒဲးန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ. ပစံးဘျုးကစၢ်ယွၤ, ဒီးတဂီၤညါအံၤတၢ်ဘူၣ်တၢ်ဘါဝံၤန့ၣ်, ပအိၣ်စ့ၢ်ကီးဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါလၢပှဲၤခွါ ဘီကီးဒီးမးသးဃံလၤသ့ၣ်တဖၣ်အဟံၣ်အဃိ ပဝဲသ့ၣ်တဖၣ် ပကပာ်သူၣ်ပာ်သး, ဒီးပကလဲၤသကိး သူၣ်စၢ်သးဘီၣ်သ့ၣ်တဖၣ်, ပဝဲသ့ၣ်တဖၣ် ပကလဲၤဆီၣ်နံၤတၢ်သးအုးတယုၢ်, ဒီးပကလဲၤ, ဒီးတနံၤညါအံၤဒ်မ့ၢ် MIT Sunday အသိး, ဒီးပစံးဘျုးကစၢ်ယွၤ တနံၤညါအံၤပအိၣ်ဒီးဘှဲ, ဒီးသရၣ်မုၣ် ကမစၢ်ကဲစ့ၢ်ကီးဘှဲလီၤ, သရၣ်မုၣ်မုၢ်မုၢ်ဝါ, တၢ်ကတၢၢ်မုၢ်ဝါကဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, တနံၤညါပစံးဘၣ်သရၣ်မုၣ်စ့ၢ်ကီး, ဒီးပထံၣ်ဘၣ်စ့ၢ်ကီး ဖိခွါပူၤလၢအဝဲတဲဝဲဒၣ်အဂ့ၢ်, ဖိခွါဝံသးစူၤ, ဂဲၤဆၢထၢၣ်န့ၣ်တဘျီ ဆရာမစ့ၢ်ကီး သရၣ်မုၣ်စ့ၢ်ကီး ဖိခွါပူၤ, လဲၤတဲတၢ်ထီၣ်တဘျီတဘျီ, လၢန့ၣ်အဝဲဘၣ်သကိးတၢ်ဒီးအမိၢ် အနီၢ်န့ၣ် အမိၢ်သးကဲဒီးတၢ်သူၣ်သးဆၢနီၢ်စါဒံး, မ်လၢဝဲနာ်က့ ပတဲအီၤ rush သးတစဲးအဃိန့ၣ် အဝဲသ့ၣ်ဟဲစိာ်တၢ်သးအုးတၢ်ပျုၢ် ဒီးပကသ့ၣ်နီၣ်ဘါထုကဖၣ်လၢအဂီၢ်, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ် ခဲကပသရၣ်လၢကဘါထုကဖၣ် အဝဲလၢ လဲၤထီၣ်လံာ်စီဆှံကၠိခါဖဲန့ၣ်ခါ ပအိၣ်န့ၣ်လၢလၢၢ်ဒိၣ်, အဝဲဒၣ်ကဘါထုကဖၣ်စ့ၢ်ကီး, ဒီးအဝဲနာ်က့အိၣ်တစူၢ်ကဲၤဆိးဘၣ် ပကဘၣ်သ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲဒၣ်အဂီၢ် ပသ့ၣ်နီၣ်ဘါထုကဖၣ်လၢပှဲၤခွါသရၣ်အဲၣ်လီၤရိၣ်ဖိမုၣ်, ဟဲထီၣ်စ့ၢ်ကီးတၢ်ဆါဟံၣ်ဃုာ်ဒီး အိၣ်ဒီးဖိမုၣ်လၢပကၠိကရၢၢ်ဖဲလၢမ့ၢ်ဒီးဖီဘၣ်စလ့ ဘၣ်ထီၣ်စ့ၢ်ကီးတၢ်ဆါဟံၣ်, ဒီးပကသ့ၣ်နီၣ်စ့ၢ်ကီးဖံသရၣ်မုၣ် လၢမ့ၢ်ဖံသရၣ်မုၣ်ဖီတိၣ်က့ၤအပၢ်စ့ၢ်ကီးဘၣ်ထီၣ်တၢ်ဆါဟံၣ်, ဒီးယနာ်လၢပသရၣ်န့ၢ်ထူသီ အဝဲဒၣ်အိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ်ကျိၤတနီၤ လၢတချုးဘါထုကဖၣ် အဝဲဒၣ်ကပာ်ဖျါဝဲဒၣ်အဃိန့ၣ် တဟ့ၣ်ဆိအီၤမ့ၢ်ဝံၤမး ပကလဲၤလၢတၢ်ထုကဖၣ်နီၤ. ဒီးတနံၤအံၤပကွဲမုာ်ယွၤပှၤမုၣ်ကိးဂၤဒဲး လၢတနံၤအံၤ ပဝဲသ့ၣ်တဖၣ် MIT Sunday အသိးန့ၣ် ပကဟဲဒီးမၤလၤကပီၤသကိးကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်စ့ၢ်ကီးန့ၣ်တက့ၢ်. ပက့ၤတၢ်ဆၢကတီၢ်လၢသရၣ်မံၤမး ပကလဲၤတၢ်ထုကဖၣ်ဒီးအဝဲဒၣ်ကစးဘါထုကဖၣ်လီၤ. ကစၢ်ယွၤဘျုးဖှိၣ်လီၤ. အခဲအံၤယအိၣ်ဒီးတၢ်ဆူးတၢ်ဆါသၢမံၤ ယဆၢထၢၣ်တယံာ်ကဲကဲတခါနီၤ, ဒီးယမ့ၢ်သးချံမိၢ်မိၢ် ယမ့ၢ်အိးထီၣ်မ့ၢ်မး ယကွၢ်သုမ့ၢ်ဘၣ်လၢတၢ်ဂ့ၢ်ခဲလၢာ်လီၤ. ဒီးတခါန့ၣ် ဒီးယမဲာ်တကံ ယဆိကမိၣ်သး ယကဟဲတုၤလၢၢ်ဒိၣ်တဘျီန့ၣ် ပဘၣ်ငါက့ၤရံၣ်လၢ တီမီၢ်, ပဘၣ်ဟဲငါမီၢ်တီၢ်တုၤ ဆဲးကဲမီၢ် ခံဘျီ, စဲးလံာ်ခံဘျီ, ဒီးသိလ့ၣ်တဘျီမး ပဟဲတုၤလီၤ. ဒီးယဆိကမိၣ်သးတနွံညါဒုး ယကဟဲဒီးဟံးန့ၢ်သးတၢ်ဂံၢ်တၢ်ဘါလၢ ယဟဲအိၣ်လၢ ယီၤမုၢ်ကၢၢ်ဖဲန့ၣ်, ဒီးယသရၣ်ဒိၣ် ယဖိဒိၣ်သရၣ်ဒိၣ်တဟးအိးထီၣ်တြဲၤဒီး အဝဲလဲၤထံၣ်မီၢ်ဒီးယၤ, ဒ်အန့ၣ် ယဆၢထၢၣ်ကဲက့ၤ ယမဲာ်တကံ ဒီးယတဲအီၤ မ့ၢ်ယဘါထုကဖၣ်, ယတဲအီၤ မ့ၢ်ယၤတဂ့ၤ တၢ်ဘၣ်ယၤတသ့ၣ်မုာ်ဘၣ်. အဝဲန့ၣ်လၢအဖိသၣ်ခါန့ၣ် အဝဲအဲၣ်ဘၣ်ကွံဘၣ်ပှၤ, မိၢ်ပၢ်သ့ၣ်တဖၣ်ဒၣ်မ့ၢ် ဘၣ်ဘၣ်ထွဲဒီးသိၣ်လိဘၣ်ပှၤ လၢသူၣ်ဂ့ၢ်သးကျိၤ, အန့ၣ်အဃိသတးဒီး ယဆိကမိၣ်သး ယသးစၢ်ဟီၣ်လီၤ တဲတၢ်, တဝဲဒၣ်ဒိၣ်ထီၣ်ပှၤခိခိၣ်ဖိလီၤနီၤ, ပကတိၤလၢတၢ်ခိခိၣ်ကျိာ်လီၤ, ပကတိၤတၢ်ဆူၣ်ဆူၣ်သးသးဒ်သိး ဆီထံသီဖိတသ့ဘၣ်, ပတၢ်စံးတၢ်ကတိၤမ့ၢ်ကမၣ်ဒီး ဝံသးစူၤဘၣ်ပှၤနီၤ. အဃိသတးန့ၣ် ယသးတဲပၠးသုဒ်အံၤလီၤ. အနီၢ်နီၢ်န့ၣ် ယကွၢ်သု ယစံးဆါသးပသ့လီၤ. တဲလၢပယီၤကျိာ်တပဲ, ပှၤကညီကျိာ်တပဲ, ဘၣ်မနုၤအဃိလဲၣ်န့ၣ် တၢ်ပတဲတၢ်ဘၣ်လီၤခိခိၣ်ဖိအကျိာ်လီၤန့ၣ် တၢ်ပဒိၣ်ထီၣ်ပတုၤလၢပသးအိၣ် 60 မး, ပအိၣ်ဒၣ်လၢခိခိၣ်လီၤ. အန့ၣ်အဃိသတး ယကွၢ်သုန့ၣ်တလိၣ်လၢယဘၣ်ဘါထုကဖၣ်လၢသုဂီၢ်လၢၤဘၣ်, သုဘၣ်ဘါထုကဖၣ်လၢယဂီၢ်တၢ်ဟီ. အန့ၣ်အဃိသတးန့ၣ် ယသးတဲပၠးသု ယတၢ်ထုကဖၣ်ဒီးယတၢ်အိၣ်သး, ယမ့ၢ်ပှၤလၢဒိၣ်ကီၢ်ဆၣ်ဖိတဂၤ, ဒီးယမ့ၢ်ပှၤပာ်တလၣ်ဖိတဂၤ, အခဲအံၤန့ၣ်ဝဲပလဲၤအိၣ်လၢလီၢ်မုၢ်သီန့ၣ် ပသူၣ်ထီၣ်ဝဲဒၣ်သဝီတဖျၢၣ်နီၢ်ကရူၢ်တဖျၢၣ်, အန့ၣ်အဃိသတး ယသးပာ်ဖျါတၢ်ထုကဖၣ်သုဘၣ်သ့ၣ်နီၣ်ပှၤလီၤ. ကဘီယူၤတ့ၢ်လီၤတၢ်လၢအန့ၣ်အိၣ်လီၤသိၣ်မိဒီး ဖိခံဖျၢၣ်န့ၣ် ဘၣ်ယဟံၣ်အိၣ်ဃီ, ယဖိယလံၤအိၣ်ပှဲၤဟံၣ်တဘၣ်နီတဂၤဘၣ်နီၤ, ယဒူဖိသဝီဖိ, ကဘီယူၤအခီန့ၣ်တုၤ အခံမိၢ်လိၣ်ထဲအံၤန့ၣ် တ့ၢ်လီၤခံဖျၢၣ်, န့ၣ်ဖဲကၠိအဘၣ်ခီစုၤဒီးယဟံၣ်ထဲန့ၣ်လီၤ. အဃိသတးန့ၣ် ယသးတဲပၠးသုသ့ၣ်နီၣ်ပှၤလၢတၢ်ထုကဖၣ်, ပအိၣ်ဖဲလီၢ်မုၢ်သီအကရူၢ်ဖိန့ၣ်ဒီး တၢ်ခါန့ၣ် ပအိၣ်ဒီးတၢ်ဆါဒၢးဖိတဖျၢၣ်နီၤ, ဘၣ်ထွဲဒီးပဖိပလံၤလၢန့ၣ်ဘၣ်, ဒီးအန့ၣ်တၢ်ကွၢ်ပှၤဆါဒၢးမး, ဒီးပတဲသုသ့ၣ်နီၣ်န့ၣ် ပသရၣ်မုၣ်သ့ၣ်တဖၣ်လၢတၢ်ထုကဖၣ်, ဒီးပအိၣ်ဒီးပကၠိပဘီတၢၢ်, ပအိၣ်ဒီးလီၢ်မုၢ်သီကရူၢ်န့ၣ် ပတၢ်မၢလီၢ်ဖိအိၣ်သၢတီၤ, ယဲယအိၣ်လၢထူးတီၤလူၢ်တၢ်မၢလီၢ် ယလဲၤသူၣ်လီၤတၢ်မၢလီၢ်ဖဲန့ၣ်တတီၤမ့ၢ်ဝဲဒၣ်ထူးတီၤလူၢ်, ဒီးယဖိမုၣ်မၤတၢ်မၢဖိဖဲန့ၣ် အိၣ်ဝဲဒၣ်လံာ်စီဆှံ အသရၣ်မုၣ်လီၤလၢအဝဲသရၣ်ဒိၣ်ဝဲအံၤ အဝ့ၢ်မ့ၢ် လံာ်စီဆှံသရၣ်မုၣ် ကဖျိ တနံၤညါအံၤ, ဒီးအဃိသတးန့ၣ် သ့ၣ်နီၣ်ပှၤလၢတၢ်ထုကဖၣ် ဒီးယဖိမုၣ်သ့ၣ်တဖၣ်န့ၣ် သိၣ်လိတၢ်လၢတီၤကၠိန့ၣ်ခံဂၤ, ဒီးပအိၣ်န့ၣ် အယဲပအိၣ်လၢ ပတၢ်မၢလီၢ်ပူၤန့ၣ် ယတၢ်နုာ်ကွၢ် ယကူၣ်ကၤလၢဃာ်ပူၤလီၤ တက့ၢ်န့ၣ်က့ၢ်န့ၣ် ပပျံၤကဘီယူၤဒီး drone အဃိသတးန့ၣ် အဝဲန့ၣ်ဘၣ်ယိၣ်ထီဘိလီၤနီၤ ပမံတလၢမံဘၣ် အဃိသတး ယတဲ ယဖိမုၣ် ယသးဟဲမံလၢမံလၢတီအိၣ်, အဃိသတးန့ၣ် ယသးဟဲမံလၢမံလၢတီအိၣ်ဒီး ယဟဲဒီးမ့ၢ်နၤကတခီ ယမံပသံန့ၣ် မဲာ်ညါတနၤန့ၣ် ယမံဘၣ်လၢ လၢယသးဟဲတနၤန့ၣ် ယမံဘၣ်လၢတနၣ်ရံၣ်လီၤ. မ့ၢ်နၤကတနၤန့ၣ် စးထီၣ်လၢဟါခီန့ၣ် ယမံပသံန့ၣ် ယတပျံၤကဘီယူၤန့ၣ် အဃိသတးဒီး ဝဲပအိၣ်လၢ အဃိသတးန့ၣ် ပအဲၣ်ဒိးတဲဒၣ်လၢ ပှၤခိၣ်ကဘိကျိာ်လီၤနီၤ ဝံသးစူၤဒီး ပတၢ်ကမၣ်မံကမၣ်န့ၣ်ပှၤဒီးဝံသးစူၤဟီလီၤ. ဒီးယသးဃ့ဘါထုကဖၣ်လီၤ တိၢ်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 လီၤ. မ်လီၤယပာ်ဖျါတၢ်ထုကဖၣ်ဒ်သးပ့ၤနီၣ်တဂ့ၤနီၤ. ယဖိမုၣ်န့ၣ်သိၣ်လိတၢ်လၢကၠိအိၣ်ခံဂၤမး သ့ၣ်နီၣ်န့ၢ်ပှၤလၢတၢ်ထုကဖၣ် သိၣ်လိတၢ်လၢတီၤကၠိခံဂၤ, ဒီးယတၢ်ထီၣ်ပှၤဖဲတီအိၣ်တဂၤ, ဒီးယဖိခွါမ့မ့ၢ်လၢစၢၤကစီဒီန့ၣ် မ့ၢ်ဒၣ်တၢ်ပူၤဖိဖဲလီၤ. ဖဲန့ၣ်ခါန့ၣ် မ့ၢ်ဘျၢထံလၢပှဲၤ ဖဲလဲၣ်ခါ ဖဲန့ၣ်ခါသရၣ်ဒိၣ်အီၤန့ၣ် တပာ်စုတယၤ သရၣ်ဒိၣ်ယိၤသးစုပှဲၤ, အဝဲန့ၣ်ယိယိဖိလီၤ. တဲပယီၤကျိာ်ဒီးတပာ် တသ့လံာ်သ့လဲၢ်ကဆီန့ၣ် ဟဲဘျၢထံလၢပှၤကျါန့ၣ် ဘျၢဘူးန့ၣ် ဘၣ်စံးဘျုးဒံး, ဒီးဟဲဘါယွၤတတုၤ ဟ့ၣ်မၤဘူၣ်တၢ်တတုၤဘၣ်. ဘၣ်ဆၣ်သနာ်က့ အတၢ်မူဂဲၤလၢဟံၣ်ပူၤဃီပူၤန့ၣ်မ့ၢ် ဖိခွါဒိၣ်တဂၤလၢအဝဲကဲဘျုးလၢမိၢ်ပၢ်အဂီၢ် နၢ်လိၤစီဒီမးလၢသူၣ်ဂ့ၤသးကျိၤတပၤဒီးတၢ်န့ၣ် တမ့ၢ်အီၤလၢပှၤရဲၣ်ပှၤစၢၤဖိဘၣ်. ယသးတဲဖျါထီၣ်သုဒီးသ့ၣ်နီၣ်လၢတၢ်ထုကဖၣ် ဒ်သိးကဟဲက့ၤဘၣ် ဒီးပကဟဲက့ၤခဲလၢ တီအိၣ်တမ့ၢ်တၢ်ညီညီဘၣ်, ပှၤလၢတၢ်ဆူးတၢ်ဆါအဃိလီၤ. အအံၤယဟဲဒီးယပုၢ်ဒ့မုၣ်မၤတၢ်သးခုကစီၣ်တဂၤ, တၢ်မၢဖိအဝဲအိၣ်ဝဲဒၣ်လၢထဲထိၣ်တၢ်မၢလီၢ်, အဝဲမၤတၢ်မၢဖိခဲအံၤ, ပဟံၣ်ဖိဃီဖိန့ၣ် ပမ့ၢ်ဒၣ်ပှၤမၤကစၢ်ယွၤတၢ်ဖံးတၢ်မၤဖိသ့ၣ်တဖၣ်ကိးဂၤဒဲးလီၤ. အဃိသတးဒီးပသ့ၣ်ညါစ့ၢ်ကီးလၢယွၤဘျုးဒီးတၢ်ဆိၣ်ဂ့ၤဆိၣ်ဝါ ဒီးပတဲသုနီၤ ပပာ်ဖျါန့ၢ်သုတၢ်ထုကဖၣ် အဝဲပအိၣ်တၢ်လီၢ်ဖဲန့ၣ် ကဘီလဲၤတ့ၢ်လီၤတၢ်သၢဘျီနီၤ. သၢဘျီလံ တဘၣ်ဒိပှၤနီတဂၤဆီတဘ့ၣ်မး တဘၣ်ဒိပှၤ ဆၢနွါလၢစက့ပူၤန့ၣ် အအံၤဒီးကၠိကတၢၢ်လီၤ. တဘၣ်ဒိဘၣ် အက့ခီဖှံလီၤ ပသံအသး လၢပမိၢ်န့ၣ်ဒီဒူၣ်မးလီၤလၢတၢ်တဒၢန့ၣ်န့ၣ် ပှၤတဲဝါမီၢ်ဆါတဒ်န့ၣ် ပှၤတတီၢ်ဖျါလၢလဲၤဖီခိၣ်န့ၣ် ပှၤဘၣ်ယိၣ်လၢ လီၢ်ခံလီၢ်ခံကတီၢ်ကလဲၤတ့ၢ်လီၤအါထီၣ်အဃိသတးန့ၣ် ပအိၣ်တၢ်လီၢ်န့ၣ် အဃိသတးဒီး ပပာ်ဖျါဖဲသုတၢ်ထုကဖၣ် ပတၢ်ကီတၢ်ခဲဒိၣ်မး တုၤအန့ၣ်ပဟဲထံၣ်ဘၣ် လၢကၠိတရၢတၢ်လၢတၢ်ပှဲၤအိၣ်ဒီးတၢ်မနုၤမနုၤအံၤ ယတဲဒၣ်အံၤ ပှၤကဆှၢလီၤလၢလဲၤဖီခိၣ်တလၢ်ဒဲးတဘၣ်နီၤ. ဘၣ်ဆၣ်နာ်က့ ပကွၢ်သုစံးဆါသးပသ့ၣ်နီၣ်လၢပတဲလၢကယီၤဖိစံးဆါသး သးမံသးမုာ်ဘၣ် သုမ့ၢ်လဲၤကွၢ်ဘၣ်လၢန့ၣ် သု မ့ၢ်ဘျီနဖီအီၣ်မ့ၤန့ၣ် မ့ၢ်အီၤန့ၣ်ကလၢ်ထီၣ်လၢနဟဲသိးဝါဝါဝါဘျီန့ၣ် ခွ့ဃ့ၢ်ထီၣ်လံ ဃ့ၢ်ထီၣ်နဲက့ၤကွၢ်နမ့ၢ်ပှဲၤသံအစီ အဃိသတးဒ်န့ၣ်မ့ၢ်ပတၢ်အိၣ်သးဒ်န့ၣ်ခဲအံၤ အဃိသတးန့ၣ်သ့ၣ်နီၣ်ဘၣ်ပှၤဝဲလၢတၢ်ထုကဖၣ် ဒီးခဲအံၤဒ်ဒီး ပတဲတၢ်ထုကဖၣ်အဂ့ၢ်ဖိ ဒီးဒ်သိးယတဲမ့ၢ်ကနဲ ပတၢ်အိၣ်တၢ်ဆိးလီၢ်ဒီး တၢ်ဘၣ်ယိၣ်ဘၣ်ဘီဖးဒိၣ်ဖးဒိၣ်ညါ ဒ်သိး သဝီလၢအဂုၤအဂၤသ့ၣ်တဖၣ် ဟးဂီၤတ့ၢ်အါမးလံ ဒ်သိးပတၢ်သုတဆဲးဟးဂီၤအါထီၣ်အါထီၣ်ကွံာ်ကွံာ်ဒီး ကဘါထုကဖၣ်လၢ သူၣ်ကံၢ်သးလဲတခါန့ၣ် ကဆီတလဲကွံာ်အီၤသးအဂီၢ်န့ၣ် မ်သုကသ့ၣ်နီၣ်ပှၤလၢတၢ်ထုကဖၣ်အါအါဒီး တၢ်ထုကဖၣ်သပှၢ်ပှၢ်န့ၣ်တက့ၢ်. ပလဲၤဆူတၢ်ထုကဖၣ်. ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢ လၢယွၤမဲာ်ညါ လၢဝဲပှဲၤဝဲဒီးတၢ်ဘျုးဒီးတၢ်ဆိၣ်ဂ့ၤ လၢပှဲၤတၢ်ခဲလၢာ်သ့တၢ်ခဲလၢာ် ကစၢ်ပၢ်သးဘိစီဆှံယွၤလၢမုၢ်ခီဧၢ, ပသးအံၤပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤ ပၢ်ကစၢ်သးဘိစီဆှံယွၤအဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပမ့ၢ်အိၣ်မူလၢစိၤဆၢကတီၢ်အကီအခဲ လၢတၢ်နးတၢ်ဖှီၣ်တၢ်မၤကိၢ်မၤဂီၤပှၤဒ်လဲၣ်ဘၣ်ဆၣ်သနာ်က့ နီၢ်ကစၢ်ဒၣ်ဝဲ ကစၢ်ယွၤအဲၣ်ဒံးပှၤယၤ, ကစၢ်ယွၤဂ့ၢ်ဒံးယၤလၢပှၤမူသ့ၣ်တဖၣ်အသိးကျါအဃိသတးဒီး ဟးထီၣ်လၢယဟံၣ်ဃီလၢမၤတနံၤ, ယဟဲတုၤဘၣ်လၢယအဲၣ်ဒိးကူစါသးတၢ်လီၢ်, တုၤဝဲဒၣ်ဂ့ၤဂ့ၤဘၣ်ဖဲမၤ 12 နၣ်ရံၣ်, ဒီးတနွံညါဒ်မ့ၢ်ကစၢ် မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤမုၢ်တနံၤဒ် ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပာ်စီဆှံအီၤဒီးဘူၣ်ထီၣ်ဘါထီၣ်ကစၢ်သးဘိစီဆှံယွၤအသိးအဃိသတးဒီး, လီၤဆီဒၣ်တၢ်မုၢ်တဂီၤနၣ်ရံၣ်အံၤ, ယန့ၢ်ဘၣ်တၢ်ဆၢကတီၢ်ခွဲးယာ်ဘၣ် လၢယကဘၣ်ဘါထုကဖၣ်လၢလီၤဆီဒၣ်တၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်ဒီးတၢ်အိၣ်သးသ့ၣ်တဖၣ် တၢ်မၤသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဆိန့ၣ် သးကညီၤပျၢ်ယတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် တၢ်ဒဲးတဒဲးဘးလၢမၤကမၣ်ဘၣ်ကစၢ်သးဘိစီဆှံယွၤ ဒီးဒီပုၢ်ဝဲၢ်လၢခိၣ်ဃၢၤသ့ၣ်တဖၣ် ပၢ်ကစၢ်သးဘိစီဆှံယွၤ လၢနတၢ်သူၣ်ကညီၤသးကညီၤအဃိဒီး ဆိၣ်ဂ့ၤဒီးဒိကနၣ်ဘၣ်ယတၢ်ထုကဖၣ်တက့ၢ်မး. ပၢ်သးဘိစီဆှံယွၤဧၢ, ပထံၣ်ဘၣ်လၢနဆိၣ်ဂ့ၤတ့ၢ်လံတၢ်အိၣ်ဖှိၣ်တဖုအံၤန့ၣ် မ့ၢ်မံၤဟူသၣ်ဖျါ လၢပကီၢ်ဆီထံဒီတဘ့ၣ်ညါပူၤ မ့ၢ်တၢ်အိၣ်ဖှိၣ်တဖုလၢအလုၢ်ဒိၣ်ပှ့ၤဒိၣ်လၢ တၢ်အိၣ်ဖှိၣ်ခဲလၢာ်သ့ၣ်တဖၣ်အသိးကျါအဃိသတးဒီး ပသ့ၣ်ညါမ့ၢ်တၢ်လၢတၢ်ပှဲၤခဲလၢာ်အဃိသတးဒီး ကစၢ်ဧၢ, တၢ်အိၣ်မူတၢ်ဘၣ်လဲၤခီဖျိ တၢ်ကမၤသးဆူညါဒုဒီး ပတထံၣ်သ့ၣ်ညါတၢ်အိၣ်သးဘၣ် ဒ်လဲၣ်ဒ်လဲၣ် ဒ်အမူတ့ၢ်ဂဲၤတ့ၢ်လဲၤတ့ၢ်ဒ်အသိးအဃိသတးဒီး တၢ်အိၣ်မူဆူညါ ကစၢ်သးဘိကဆိၣ်ဂ့ၤဆိၣ်ဝါဘၣ်တၢ်အိၣ်ဖှိၣ်တဖုအံၤ ဃုာ်ဒီးတၢ်အိၣ်ဖှိၣ်ဟံၣ်ဖိဃီဖိ တၢ်အိၣ်ဖှိၣ်ပှၤကီၢ်သိဟံၣ်ဖိဃီဖိ ခိၣ်နၢ်ပှၤဖံးသကိးမၤသကိးခဲလၢာ်ခဲဆ့ ကစၢ်သးဘိစီဆှံယွၤကဆိၣ်ဂ့ၤဆိၣ်ဝါဘၣ်အီၤ တနီၤဒုဒီးကအိၣ်လၢတၢ်မၤလိမၤဒိးအပူၤ တနီၤဒုဒီးမ့ၢ်ခိၣ်နၢ်သ့ၣ်တဖၣ်လီၤ. ပယၢၤထီၣ်ပတသ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်ဘၣ်ဆၣ်သနာ်က့ ပၢ်ကစၢ်သးဘိသ့ၣ်ညါတၢ်အိၣ်ဖှိၣ်တဖုညါအံၤ အတၢ်အိၣ်သးခဲလၢာ်ခဲဆ့အဃိသတးဒီး ပၢ်ဧၢ, သူၣ်ကညီၤသးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပနၢ်ဟူစ့ၢ်ကီး တဂီၤညါအံၤအတၢ်ကစီၣ်န့ၣ် ပသရၣ်မုၣ်တဂၤလၢအုၣ်အသး ဒီးတၢ်ဂ့ၢ်တၢ်ကျိၤဖိသ့ၣ်တဖၣ်ခဲလၢာ်ခဲဆ့သ့ၣ်တဖၣ် ကမ့ၢ်တၢ်လၢအဘၣ်ကစၢ်သးဘိစီဆှံယွၤသး ဒီးကလဲၤမ့ၢ်တၢ်ဂ့ၢ်ဖိတခါလၢအထီၣ်ဘးဆူကစၢ်သးဘိယွၤအအိၣ်ဒီး ကစၢ်ကလူလီၤဂာ်လီၤဘၣ်စ့ၢ်ကီး တၢ်ဘျုးဒီးတၢ်ဆိၣ်ဂ့ၤဆိၣ်ဝါဒီးကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဝဲဒၣ်ပှၤလၢဟဲဒီးဘူၣ်သကိးဘါသကိးယွၤဒိကနၣ်တၢ် ကဲထီၣ်သးတၢ်ဂံၢ်တၢ်ဘါ လၢသးသမူအတၢ်လဲၤဆူညါလၢတၢ်မၤကွၢ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ ပဘၣ်သန့ၤပသးလၢပဘၣ်မၤကစၢ်ယွၤအတၢ်လီၤ. ကစၢ်ယွၤကဆိၣ်ဂ့ၤ ပထံဒီးပကူၣ်သ့ၣ်တဖၣ်အသိးအဃိသတးဒီး လီၤဆီဒၣ်တၢ်မူတၢ်လဲၤခီဖျိတၢ်မၤသးဒ်လဲၣ်ဒ်လဲၣ် မ့ၢ်အိၣ်ထီၣ်သးဘၣ်ဆၣ်သနာ်က့ ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်မူသကိးဒ်တၢ်ဘၣ်သကိးကစၢ်သးဘိယွၤအသး, ပသုတမ့ၢ်ပှၤလၢကအိၣ်ထီၣ်လၢတၢ်အၢတဂ့ၤ, တၢ်အၢန့ၣ်အါလံလၢအဂီၢ်လံ. အဃိသတး ပသးသမူတၢ်လဲၤဆူညါန့ၣ် ပကမ့ၢ်ကစၢ်ဖိမုၣ်ဖိခွါလၢအိၣ်မူလၢယွၤအတၢ်ဆိၣ်ဂ့ၤဆိၣ်ဝါအကျဲ, အိၣ်မူခဲလၢာ်ခဲဆ့သ့န့ၢ်သးလၢကစၢ်သးဘိယွၤ, ဒီးပကမ့ၢ်ကစၢ်ဖိမုၣ်ဖိခွါလၢဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးလၢသူၣ်လၢသးလၢကျဲခဲလၢာ်ကသ့အီၤန့ၣ် သးကညီၤဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤ အတၢ်ဘူၣ်ထီၣ်ဘါထီၣ်လၢပဒူသဝီပတၢ်အိၣ်တၢ်ဆိး ပထံလီၢ်ကီၢ်ပယီၤတဘ့ၣ်ညါအံၤ ပှၤလၢအဘူၣ်ထီၣ်ဘါထီၣ်တၢ် ပဝဲဒၣ်ပအိၣ်တၢ်အိၣ်တၢ်ဆိးလၢတၢ်လီၢ်ဖဲန့ၣ်လီၤ. ပမ့ၢ်သးဘါထီၣ်ယွၤဒီးကဘီယူၤသီၣ်ထီၣ်ဝါ, နဘၣ်ဃ့ၢ်ဧါ, နဘၣ်မၤကတၢၢ်နတၢ်ဘါ နတသ့ၣ်ညါဘၣ်. ဒ်လဲၣ်ဒ်လဲၣ်ကစၢ်ဧၢ, ပလီၢ်ကဝီၤလၢအိၣ်လၢပတဲ ခိခိၣ်သ့ၣ်တဖၣ်န့ၣ် ကစၢ်သးဘိယွၤကအိၣ်ပိာ်မၤစၢၤဘၣ်စ့ၢ်ကီးလၢတနွံညါအံၤ အတၢ်ဘူၣ်ထီၣ်ဘါဒီးကဘူၣ်ထီၣ်ဘါထီၣ်ဘၣ်ကစၢ်သးဘိစီဆှံယွၤလၢ တၢ်သဘျ့စးထီၣ်လၢဂီၤမုၢ်ထူၣ်မုၢ်ဟါ ကဝဲဒၣ်လၢကစၢ်သးဘိစီဆှံယွၤလၤကပီၤကသ့အီၤန့ၣ် သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပျၢ်ယတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ်ခဲလၢာ်ခဲဆ့, တၢ်လၢယဃ့တယတဃ့အိၣ်လီၤတဲာ် ကစၢ်သးဘိစီဆှံယွၤကသူၣ်ကညီၤသးကညီၤဆိၣ်ဂ့ၤမၤလၢပှဲၤတၢ်ဆိၣ်ဂ့ၤတမံၤဃီခဲလၢာ်န့ၣ် ပဃ့ဒိးသန့ၤပသးထဲပကစၢ်သးဘိယ့ၣ်ၡူးခရံာ်မံၤလီၤ ပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤနၢၤပသး, အၤမ့ၣ်. ပကွံာ်သးစူၤ, ဂဲၤဆၢထၢၣ်ဒ်ပဝဲတၢ်ထုကဖၣ်ဂ့ၤလၢပနၢ်ဟူဘၣ်အသိး, ကိးဂၤဒဲးလၢလီၢ်ကျဲသနၢၣ်ဒၣ်စုာ်စုာ်, ပကဘါထုကဖၣ်သကိး 3 မံးနံးမ့ၢ်ဝံၤမး ယကဆှၢပလၢ်က့ၤတၢ်ဘါထုကဖၣ်သကိးလၢတဂၤလၢပသးလၢတၢ်လိၣ်သ့ၣ်တဖၣ် ဒီးတနံၤအံၤတၢ်ထုကဖၣ်ဂ့ၤလၢပနၢ်ဟူဘၣ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသးလၢအကလုၢ်ကထါအဃိန့ၣ်, ဒ်လၢမူခိၣ်အသိး မ်တၢ်မၤအသးလၢဟီၣ်ခိၣ်တဘ့ၣ်အံၤ, အဒိၣ်တၢ်လၢခရံာ်အတၢ်အိၣ်ဖှိၣ်ဃုာ်ဒီးလၢထံကီၢ်တဘ့ၣ် ဃုာ်ဒီးလၢဟံၣ်လၢဃီ ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးသုးဘူးသးကိးဒံနီၢ်ဂၤဒဲး ဒူၣ်ဖိထၢဖိ, မိၢ်ပၢ်သူၣ်က့သးပှၢ် သူၣ်စၢ်သးဘီၣ်လၢသနၢၣ်ဃုာ်ဒီးဖိဆံးသ့ၣ်တဖၣ်လၢတၢ်မၤလၤကပီၤကစၢ်ယွၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢသရၣ်မုၣ်စံးစံးကၠီ အမိၢ်အပၢ် လၢက့ၤအိၣ်လၢကစၢၢ်ခိၣ် ဃုာ်ဒီးသရၣ်မုၣ်ဒီးဟံၣ်ဖိဃီဖိလီၤဆီဖိခွါဖိ လၢတနံၤအံၤမိၢ်အုၣ်သးလၢအဂီၢ်ခီဖျိလၢတၢ်ထုကဖၣ်အဃိဒီးဘျါက့ၤန့ၣ် တနံၤညါအံၤ ယွၤလၢအစိာ်ကွံာ်တၢ်ဆူးတၢ်ဆါခဲလၢာ် ကမၤဘျါက့ၤတၢ်ဆူးတၢ်ဆါ, ဒီးနီၣ်ထီၣ်ဟီထီၣ်ကွံာ်သးအၢအစိကမီၤသ့ၣ်တဖၣ်လၢတၢ်ဆူးတၢ်ဆါလၢမၤတံာ်တာ်အီၤဒီးဒုးထူၣ်ဖျဲးထီၣ်က့ၤအီၤန့ၣ်တက့ၢ်. ယွၤအတၢ်ဆိၣ်ဂ့ၤကလီၤဘၣ်လၢ ပဝဲၢ်သရၣ်န့ၢ်ထူသီ လၢတနံၤအံၤအိၣ်ဒီးခီၣ်လံၢ်ခိၣ်လၢဆၢထၢၣ်ယံာ်ယံာ်တန့ၢ်ဘၣ်အံၤလၢခရံာ်အမံၤကဟါမၢ်ကွံာ်, မဲာ်ချံတၢ်ဂံၢ်စၢ်ဘါစၢ်ကစၢ်ကမၤဘျါက့ၤ, ဃုာ်ဒီးလီၢ်မုၢ်သီတၢ်မၢလီၢ် ဒ်အဝဲပာ်ဖျါဝဲဒၣ်အသိး, ကဘူၣ်ဘါယွၤဒၣ်လဲာ် အိၣ်ဒီးတၢ်ဘၣ်ယိၣ်ဘၣ်ဘီ ယွၤကနီၣ်ထီၣ်ဟီထီၣ်ကွံာ်သးခံအစိကမီၤတၢ်အၢလၢကမၤတံာ်တာ် ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤအသဝံသဝါ အကပိာ်ကပၤသ့ၣ်တဖၣ်ခဲလၢာ် ကစၢ်ဒီတဒၢအီၤ, ဃုာ်ဒီးတနံၤအံၤပှၤလၢဘၣ်ဆူးဘၣ်ဆါ ပဝဲၢ်ခွါကွဲးလီၤရိၣ်ဖိမုၣ်လၢထီၣ်တဆါဟံၣ်, ဃုာ်ဒီးဖိမုၣ်ဖီဘၣ်ဆိၣ်ဂ့ၤလၢဘၣ်ထီၣ်တဆါဟံၣ်ခီဖျိအဆိဖိအိၣ်, ဒ်န့ၣ်အသိးပမၤသရၣ်မုၣ် ဖီတူၢ်က့ၤအပၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ် တကးဒံးဘၣ် ပဝဲကစၢ်ဖိမုၣ်ခွါလၢအိၣ်လၢကစၢ်အမဲာ်ညါ, လၢတနံၤအံၤအိၣ်ဒီးတၢ်ဝံယိၤဃၢ လၢအိၣ်ဒီးတၢ်စၢဃာ် တနံၤအံၤအိၣ်ဒီးဒ့ၣ်ကိၣ်ကမၣ်အဂီၢ်သ့ၣ်တဖၣ်ခဲလၢာ် ကစၢ်ကဒုးထူၣ်ဖျဲးထီၣ်က့ၤဒီးကတဲာ်ကတီၤတၢ်ဆိၣ်ဂ့ၤ တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဒံအီၤဒဲး, မ်ယွၤဆိၣ်ဂ့ၤပှၤကိးဒံလီၤထူးတတီၤန့ၣ်တက့ၢ်. ပဝဲသ့ၣ်တဖၣ် ပကလဲၤဘါယွၤသကိး ပှၤလၢအချုးသ့ၣ်တဖၣ် ပကလဲၤသကိးယွၤတၢ်ဘါ သူၣ်စၢ်သးဘီၣ်သ့ၣ်တဖၣ်, တၢ်ဘျုးကိးဂၤဒဲး.